တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ ဒီးဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤမ့ၢ်ကစၢ်လၢအဂ့ၤဒီး ကစၢ်ယွၤမၤတၢ်စ့ၢ်ကီးမ့ၢ်တၢ်လၢအဂ့ၤန့ၣ်လီၤ. တနံၤညါအံၤ ပဒိးန့ၢ်ဘၣ်ကဒီး တၢ်ဆၢကတီၢ်လၢပကသုးဘူးပသးဆူခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်အီၤ, ဒီးအဒိၣ်ကတၢၢ်န့ၣ် ပအိၣ်ဒီးတနံၤညါကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢအမ့ၢ်ဝဲဒၣ်တၢ်မူ လၢအမ့ၢ်ဝဲဒၣ်မ့ၣ်အူဒၢတဖျၢၣ် လၢအမ့ၢ်ဝဲဒၣ်တၢ်ကပီၤတဖျၢၣ် လၢတနံၤညါအံၤ ကလ့ကပီၤန့ၢ်ပသးသမူအတၢ်လဲၤကျဲ ဒ်သိးဒီးပသးအံၤ ကမူဒံးခါဆူညါအဂီၢ် ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီအဃိဒီး ပစံးဘျုးကစၢ်ယွၤလီၤ. ယွၤအတၢ်ကတဲာ်ကတီၤသ့ၣ်တဖၣ် မ့ၢ်တၢ်လၢတၢ်ပှဲၤဒီးမ့ၢ်တၢ်လၢအဂ့ၤအဃိလီၤ. အဃိဒီးအဆိကတၢၢ် တချုးလၢပစးထီၣ်ဒံးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပကဟ့ၣ်တၢ်လၤကပီၤဆူပကစၢ်အအိၣ်ဒီးပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်လၢအဆိကတၢၢ်န့ၣ်လီၤ. လၢသးတဖျၢၣ်ဃီန့ၣ် ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ဒီးပှၤကိးဂၤဒဲး လၢဘူၣ်သကိးဘါသကိးတၢ် တနီၤလၢတၢ်လီၢ်အယံၤ ဒီးတနီၤလၢတၢ်လီၢ်အဘူး တနီၤလၢသရိာ်စိမိၤအပူၤ ဒီးလၢထံလီၢ်ကီၢ်ပူၤ, ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးသုကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခု တၢ်သူၣ်မံသးမုာ် တၢ်လၢတၢ်ပှဲၤ လၢတနံၤအံၤတၢ်မူတၢ်လဲၤခီဖျိအပူၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ကဖးဒီးကစၢ်အကလုၢ်ကထါတတီၤ, မ့ၢ်ဝံၤဒီး ဘါထုကဖၣ် ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်အဲၣ်တၢ်ကွံန့ၣ် မ်အပူၤဖျဲးဒီးတၢ်လီတၢ်ဝ့ၤန့ၣ်တက့ၢ်. သးဟ့တၢ်အၢတက့ၢ်. အိၣ်စဲဘူးဒီးတၢ်ဂ့ၤတက့ၢ်. လၢဒီပုၢ်ဝဲၢ်အဲၣ်လိာ်ကွံလိာ်အသးန့ၣ်, အဲၣ်လိာ်ကွံလိာ်သုသး ဒ်ဒီပုၢ်ဝဲၢ်တံၢ်တံၢ်အသိးန့ၣ်တက့ၢ်. ပဘါထုကဖၣ်, ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ် ဒ်ကစၢ်အကလုၢ်ကထါပာ်ဖျါအသိး, ယွၤမ့ၢ်တၢ်အဲၣ်တၢ်ကွံလီၤ. ယွၤပကစၢ်ဧၢ, ပှၤလၢအတအဲၣ်ဘၣ်တၢ်န့ၣ် တသ့ၣ်ညါဘၣ်ကစၢ်. အဃိဒီးပသးခုဒိၣ်မး လၢဟီၣ်ခိၣ်အံၤ တၢ်အမုာ်မ့ၢ်တအိၣ်, လၢဟီၣ်ခိၣ်အံၤ တၢ်အၢတၢ်သီသ့ၣ်တဖၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ဧၢ, နမ့ၢ်တၢ်အဲၣ်တၢ်ကွံကစၢ်အဃိလီၤ. အဃိဒီးပသးခုစံးဘျုးကစၢ်လီၤ. ယွၤဧၢ, တနံၤညါအံၤ ခီဖျိလၢနတၢ်အဲၣ်ပှၤအဃိန့ၣ်ဒီး ပဒိးန့ၢ်ဘၣ်ဒံးတၢ်မူအသါလၢနဟ့ၣ်ပှၤ တၢ်ဂံၢ်တၢ်ဘါသ့ၣ်တဖၣ်, ဒီးတကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပပာ်ဖှိၣ်ထီၣ်ဘၣ်ပသး လၢကစၢ်အဂၢၤပူၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤ တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ဒီးဆၢကတီၢ်နၣ်ရံၣ်ခဲအံၤ ဒီးလၢတၢ်ဘူၣ်တၢ်ဘါအကတီၢ် ပအိၣ်ဒီးယွၤအကလုၢ်ကထါလၢကကတိၤတၢ်ဒီးပှၤ ဒီးလၢကနၢ်ဟူဘၣ်အီၤလီၤ. အဃိဒီးကစၢ်ဧၢ, ဒ်နသးအိၣ်သိၣ်လိပှၤအသိး, နသးအိၣ်ဒုးသ့ၣ်နီၣ်ထီၣ်က့ၤပှၤအသိး, ဒ်နသးအိၣ်ကတိၤတၢ်ဒီးပှၤအသိးန့ၣ် တနံၤညါအံၤ ကတိၤတၢ်ဒီးပှၤကိးဒံနီၢ်ဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ဆိၣ်ဂ့ၤဘၣ်ပတံၤသရၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆၢထီၣ်သ့ၣ်တဖၣ်စ့ၢ်ကီး ကစၢ်ဧၢ, သးကညီၤဒီးတူၢ်လိာ်ဘၣ်, ဒီးဒိကနၣ်မၤစၢၤမၤလၢပှဲၤဘၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection မ့ၣ်အူ, ဒီးကယဲၢ်မ့ၢ်တၢ်အပီးလီတမံၤလၢ်လၢ်အံၤ ကစၢ်ဧၢ, နကဆိးကါသုလၢ်လၢနလၤကပီၤကိးဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ် လၢအသုးဘူးသးဆူကစၢ်အခီၣ်ထံးမဲာ်ညါကိးဂၤဒဲးကိးဒူၣ်ဒဲးဒီးတၢ်လၢအလိၣ်သ့ၣ်တဖၣ်အံၤ အိၣ်တဒၢလၢကစၢ်အမဲာ်ညါတသ့စ့ၢ်ကီးဘၣ်. ကစၢ် ဒုးလၢထီၣ်ဝဲဒီး ကစၢ်မၤပှဲၤက့ၤဝဲသ့ၣ်လၢတၢ်သးခု တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှဲၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤမၤစၢၤတက့ၢ်. ယွၤဧၢ, ဆိၣ်ဂ့ၤက့ၤနံၣ်ညါအံၤပှၤလၢမၤသကိးတၢ်ကိးဂၤဒဲး, ဒီးတကးဒံးဘၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤဒီတကတီၢ်ညါ, ပျဲနသးမုၢ်စီဆှံ မၤတၢ်လၢပပူၤ, ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ယွၤဧၢ, တူၢ်လိာ်ဒိကနၣ်ပတၢ်ထုကဖၣ်, ဒီးတူၢ်လိာ်ဘၣ်ပသးပ့ၤနီၣ်ခိ, ဒီးအိၣ်ဒီးပှၤ လဲၤတၢ်ဒီးပှၤ ထဲလၢခရံာ်အမံၤအဃိ ပစံးဘျုးကစၢ်, ကွဲမုာ်ကစၢ်, ဒီးပလုၢ်ထီၣ်အးလီၤတၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်သကိး ထါသးဝံၣ်တယုၢ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 339, ထါသးဝံၣ်အသီ 339, ယဘၣ်တူၢ်တၢ်ဖိ, ယဘၣ်တူၢ်တၢ်ဖိ, 339, 339, ဝဲဒၣ်သၢဆၢလီၤ. သးဝံၣ်အီၤကိးဆၢဒဲးန့ၣ်လီၤ. ပှၤတူၢ်တၢ်ဖိ ထဲယ့ၣ်ၡူးဧါ, ပှၤဂၤပူၤဖျဲးဒ်လဲၣ်, တၢ်ဖိလီၤဘၣ် ပှၤကိးအဂၤ, တၢ်ဖိယတူၢ်ဘၣ်ယဲ ပှၤတူၢ်မုၢ်ကိၢ် အိၣ်မုာ်မးလဲၣ်, တဘျီသုအုၣ်သးအုၣ်, ခဲအံၤသ့ၣ်ညါ ယ့ၣ်ၡူးတၢ်အဲၣ်လၢပှၤ ဒီးတၢ်သးခု တၢ်အီၣ်အလီၢ် ဘၣ်ယၤယတူၢ် တုၤယ့ၣ်ၡူးကိးက့ၤယၤ, ဒီးဟ့ၣ်ယၤခိၣ်သလုးတၢ်မုာ် တၢ်လီၤဘၣ်ယၤလၢတၢ် တၢ်ဘျုးလိၣ်မးန့ၣ်လီၤ. စံးဘျုးဘၣ်ဖံဖံ လၢဆှၢပှၤလၢတၢ်ဒ့ ဒီးယွၤအပှၤမုၣ်ကိးဂၤဒဲး လၢမၤသကိးတၢ်လၢထါသးဝံၣ် လၢတၢ်စံးထီၣ်ပတြၢၤကစၢ်ယွၤန့ၣ်အဃိန့ၣ်လီၤ. ပကဖးဒိကနၣ်သုကစၢ်ယွၤအကလုၢ်ကထါတတီၤ ဒ်တနံၤညါအံၤ ပတံၤသရၣ်လၢ ဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါဃုထၢတ့ၢ်ဝဲအသိးန့ၣ်လီၤ. ဖျါဝဲဖဲလံာ်ရိမ့ၤ အဆၢဒိၣ် 6 အဆၢဖိ 23 န့ၣ်လီၤ. လံာ်ရိမ့ၤ အဆၢဒိၣ် 6 အဆၢဖိ 23 န့ၣ်လီၤ. အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤပှၤလၢအနၢ်ဟူ ကစၢ်အကလုၢ်ကထါအံၤကိးဂၤဒဲးန့ၣ်တက့ၢ်. တနံၤညါအံၤ ပှၤလၢကအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ်ပတံၤသရၣ် Diamond D န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတံၤသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. မ့ၢ်တၢ်ဘျုးဒိၣ်မးလီၤ. ဒ်န့ၣ်အသိးပစံးဘျုးကစၢ်ယွၤအဘျုးလၢဘၣ်ပှၤ, ဂံၢ်ဒံးပှၤလၢပှၤမုာ်, ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပစံးဘျုးက့ၤဒ်ပသရၣ်ဒိၣ် ဒီးပှၤဘၣ်မူဘၣ်ဒါကိးဂၤဒဲးလၢပှၤတၢ်ခွဲးတၢ်ယာ် ဒ်သိးတနံၤညါအံၤပအိၣ်သကိးလီၤပသးလၢကစၢ်ယွၤအကလုၢ်ကထါအပူၤအဃိန့ၣ်လီၤ. တနံၤညါအံၤ ဒ်ပသရၣ်ဟ့ၣ်သါ ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲဒၣ် ဖဲရိမ့ၤအဆၢဒိၣ် 6 အဆၢဖိ 23 လၢအမ့ၢ်လံာ်စီဆှံတဆၢလၢပသ့ၣ်ညါအီၤ, ဒီးမ့ၢ်ဝဲဒၣ်လံာ်စီဆှံတဆၢစ့ၢ်ကီးလၢ ပှၤလၢအတစူၢ်က့ၤနာ်က့ၤဒံးတၢ်သ့ၣ်တဖၣ် ပှၤသူအီၤတလီၢ်လီၢ်တလီၢ်လီၢ် ဒ်သိးကနၢ်ပၢၢ်က့ၤဝဲဒၣ်တၢ်ဒဲးဘးအဘူးအလဲ. အဃိဒီးတနံၤညါအံၤ ပကအိၣ်သကိးလီၤပသးတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် တၢ်ဒဲးဘးအဘူးအလဲသ့ၣ်တဖၣ်လီၤ. တၢ်ဒဲးဘးအဘူးအလဲသ့ၣ်တဖၣ်န့ၣ် ပမ့ၢ်တသ့ၣ်ညါအီၤန့ၣ် ပတအဲၣ်ဒိးလီၤဖးဒီးတၢ်ဒဲးဘးဘၣ်. အဃိသတးဒီး တနံၤညါအံၤအလီၢ်အိၣ်ဒိၣ်မးလၢပကဘၣ်သ့ၣ်ညါ တၢ်ဒဲးဘးအဘူးအလဲသ့ၣ်တဖၣ် လၢပတၢ်အိၣ်မူအပူၤန့ၣ်လီၤ. အဃိဒီးပမ့ၢ်ကွၢ်က့ၤ ပှၤကညီတဂၤအတၢ်အိၣ်မူ လၢကစၢ်ယွၤတ့လီၤအီၤသီသီဒံးအခါန့ၣ် အဝဲအိၣ်ဝဲဒၣ်ဒီး နီၢ်ခိ နီၢ်သး ဒီးသးသမူ. ဘၣ်ဆၣ်ဖဲန့ၣ်အခါန့ၣ် သးသမူန့ၣ် ကစၢ်ယွၤဟ့ၣ်လီၤအီၤ ဟ့ၣ်လီၤဒၣ်အီၤလၢအဝဲအစုပူၤလီၤ. အခီပညီအဝဲကဘၣ်ပၢပၢၢ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢပၢပၢၢ်ဝဲတန့ၢ်အဃိဒီး သးသမူဝဲန့ၣ်လီၤမၢ်ကွံာ်. စးထီၣ်ဖဲန့ၣ်န့ၣ် ပှၤကညီလၢအအိၣ်ဖျဲၣ်လီၤလၢမိၢ်ဒိၣ်ပၢ်ဒိၣ်သ့ၣ်တဖၣ်န့ၣ် အိၣ်တ့ၢ်ဒၣ်ထဲ နီၢ်ခိ ဒီးနီၢ်သးလီၤ. မ့မ့ၢ်သးသမူန့ၣ် လီၤဖးကွံာ်ဒီးကစၢ်ယွၤ ဒီးတနံၤညါအံၤ ပရ့လိာ်ပသးဒီးကစၢ်ယွၤန့ၣ် သ့ဝဲဒၣ်လၢသးသမူလီၤ. အဃိဒီးသးသမူန့ၣ် တုၤအလီၤဖးကွံာ်ဒီးကစၢ်ယွၤဘၣ်န့ၣ် ပရ့လိာ်ပသးဒီးကစၢ်ယွၤတသ့လၢၤဘၣ်. အဃိဒီးပှၤကညီန့ၣ် ဒ်သိးရ့လိာ်က့ၤသးဒီးကစၢ်ယွၤကသ့အဂီၢ်န့ၣ် ဃုက့ၤဝဲဒၣ်ကျဲအမျိုးမျိုးဒီး ပထံၣ်ဘၣ်က့ၤတနံၤညါအံၤ တၢ်စူၢ်တၢ်နာ်ဒီး တၢ်ဘူၣ်ထီၣ်ဘါထီၣ်သ့ၣ်တဖၣ် ပၢၢ်ထီၣ်ဝဲဒၣ်အကလုာ်ကလုာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဒ်သိးပှၤကညီကရ့လိာ်သးဒီးကစၢ်ယွၤအဂီၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢသးသမူလၢအရ့လိာ်သးဒီးကစၢ်ယွၤသ့န့ၣ် လီၤမၢ်ကွံာ်လံအဃိဒီး ဃုကျဲဒ်လဲၣ်ဒ်လဲၣ်ဘၣ်ဆၣ် ပှၤကညီန့ၣ်မ့ၢ်ဒၣ်ဆိကမိၣ်ဒၣ်ဝဲလၢသးရ့လိာ်သးသးဒီးယွၤလီၤ. ဘၣ်ဆၣ်အတၢ်မ့ၢ်တၢ်န့ၣ် တမ့ၢ်လၢပှၤလၢအရ့လိာ်သးဒီးယွၤဘၣ်. မ့ၢ်ဒၣ်ဒုးအိၣ်ထီၣ်ဝဲဒၣ် တၢ်အဒူၣ်အဆၢတခါ, တၢ်ဘူၣ်ထီၣ်ဘါထီၣ်လီၤလီၤဆီဆီလၢ ကစၢ်ယွၤတသ့ၣ်ညါအီၤတခါလီၤ. ဘၣ်ဆၣ်အဝဲဆိကမိၣ်လီၤဒၣ်တၢ်လၢအရ့လိာ်သးဒီးကစၢ်ယွၤ အဃိဒီးတနံၤညါအံၤ လၢတၢ်ဂ့ၢ်အဝဲန့ၣ်အဃိဒီး ပဝဲသ့ၣ်ပှၤလၢကစၢ်ယွၤတ့လီၤပှၤသ့ၣ်တဖၣ်အံၤန့ၣ် ပအိၣ်တ့ၢ်ဒၣ်ထဲ ပသးသမူ, ပသးသမူ, ပသး, ပနီၢ်သးအဝဲအံၤဒီး ပနီၢ်ခိလီၤ. ဒီးလၢနီၢ်ခိအဝဲအံၤအကိညါအပူၤန့ၣ် တၢ်မနုၤမၤအသးလဲၣ်န့ၣ် နီၢ်ခိဝဲအံၤအကိညါအပူၤန့ၣ် တၢ်သ့ၣ်ညါတၢ်ဂ့ၤဒီးတၢ်အၢအီၤန့ၣ်မၤအသး အဃိဒီး တဘျီတဘျီလၢပတၢ်အိၣ်မူအပူၤ ပဂုာ်ကျဲးစၢးအိၣ်မူဒ် တၢ်ဝဲအံၤဒ်ဂ့ၤဝဲကြၢးဝဲအဃိဒီး ပလဲၤတၢ်ဒ်တၢ်ဘၣ်ပသးလၢကျဲလၢအဂ့ၤသ့ၣ်တဖၣ်န့ၣ် မုၣ်ကီၤလံၢ်ဃၣ်ကဒါကွံာ်ပမဲာ် ဝဲပဆိကမိၣ်လၢတၢ်ဝဲန့ၣ်န့ၣ် ပအိၣ်မူဒ်တၢ်ဘၣ်ယွၤအသး တမ့ၢ်ဘၣ်နီၤ. တၢ်ဝဲန့ၣ်ပကဘၣ်သ့ၣ်ညါအီၤတနံၤညါအံၤလီၤတံၢ်လီၤဆဲး. တၢ်ဝဲအံၤန့ၣ်မ့ၢ်ဒၣ် တၢ်ဒဲးဘးဃၣ်တရံးပမဲာ် ဘၣ်မနုၤအဃိလဲၣ် မိၢ်ဒိၣ်ပၢ်ဒိၣ်ခီဖျိလၢအီၣ်ဃာ်ဝဲဒၣ် သ့ၣ်လၢအမ့ၢ်ဝဲဒၣ် တၢ်သ့ၣ်ညါတၢ်ဂ့ၤဒီးတၢ်အၢ. အဃိဒီးတနံၤညါအံၤ ပဝဲစ့ၢ်ကီး ပအိၣ်မူဒၣ်လၢ ပသးဒီးနီၢ်ခိလၢအမ့ၢ်ဝဲဒၣ် တၢ်သ့ၣ်ညါတၢ်ဂ့ၤဒီးတၢ်အၢဝဲန့ၣ်လီၤ. အဝဲန့ၣ်န့ၣ် တဘျီတဘျီပမၤကမၣ်ပတၢ်ဝဲ ပဆိကမိၣ်လၢပအိၣ်မူဒ်တၢ်တဘၣ်ယွၤအသး, တဘျီတဘျီပမၤတၢ်အဂ့ၤဒီးတၢ်အဘၣ် ဒီးပဆိကမိၣ်လၢပအိၣ်မူဒ်တၢ်ဘၣ်ယွၤအသး, ဘၣ်ဆၣ်သနာ်က့ တမ့ၢ်ဘၣ်နီၤ. ပမၤတၢ်အဘၣ်နာ်က့ ပမ့ၢ်ဒၣ်တၢ်ဒဲးဘးဖိလီၤ. ပမၤတၢ်အတဘၣ်နာ်က့ ပမ့ၢ်ဒၣ်တၢ်ဒဲးဘးဖိလီၤ. အဃိဒီးတၢ်ဒဲးဘးဖိဝဲအံၤအလိၤန့ၣ် တၢ်ဒဲးဘးအဘူးအလဲသ့ၣ်တဖၣ်အိၣ်ဝဲ. အဝဲတနံၤညါအံၤ ပကဆိကမိၣ်လီၤ တၢ်ဂ့ၢ်လၢအမ့ၢ်ဝဲဒၣ် တၢ်ဒဲးဘးအဘူးအလဲသ့ၣ်တဖၣ်တခါဘၣ်တခါနီၤ. ဒီးခီဖျိလၢတၢ်ဒဲးဘးအဘူးအလဲန့ၣ် လၢရိမ့ၤအဆၢဒိၣ် 6 အဆၢဖိ 23 န့ၣ်တဲဝဲဒၣ် မ့ၢ်ဝဲဒၣ်တၢ်သံလီၤ. အခီပညီပှၤလၢအအိၣ်ဖျဲၣ်လီၤတဂၤန့ၣ် ကဘၣ်သံဝဲဒၣ်လီၤ. တၢ်သံအခီပညီန့ၣ် မ့ၢ်တၢ်လီၤဖးဒီးယွၤလၢအတ့လီၤအီၤအစိၤစိၤအဃၣ်ဃၣ်. အဃိဒီးတနံၤညါအံၤ ပမ့ၢ်ကွၢ်လၢကစၢ်ယွၤအကလုၢ်ကထါန့ၣ်တဲဝဲဒၣ်လၢ တၢ်ဒဲးဘးအဘူးအလဲန့ၣ်မ့ၢ်ဝဲဒၣ်တၢ်သံအဃိန့ၣ် ပဝဲလၢပအိၣ်ဖျဲၣ်လီၤလၢမိၢ်ဒီးပၢ်တဂၤလၢ်လၢ်န့ၣ် ပတၢ်လဲၤန့ၣ်ဆူတၢ်သံလီၤ. ဒီးသံဒီးဖဲန့ၣ်ဝံၤဧါ တဝံၤဘၣ်. မ့မ့ၢ်မ့ၢ်ကပသးသမူလၢအမ့ၢ်ဝဲဒၣ်အလီၤမၢ်ကွံာ်ဝဲန့ၣ်န့ၣ် ကလီၤမၢ်ဒီးကစၢ်ယွၤလီၤစိၤလီၤထီအဃိဒီး ပကဘၣ်လဲၤအိၣ်စ့ၢ်ကီးလၢ နိၣ်မ့ၣ်အူလၢအမ့ၢ်ဝဲဒၣ်လရာ်အပူၤ လီၤစိၤလီၤထီစ့ၢ်ကီးလီၤ. အဃိသတးဒီးတနံၤညါအံၤ ကစၢ်ယွၤပာ်ဖျါထီၣ်ဝဲဒၣ် ယွၤအဲၣ်ပှၤဟီၣ်ခိၣ်ဖိန့ၣ် တချုးလၢအဟဲလီၤလၢဟီၣ်ခိၣ်ဒံးဘၣ်အခါဒၣ်လဲာ် အတၢ်အဲၣ်ပှၤန့ၣ်ပာ်ဖျါဝဲဒၣ်. ဘၣ်မနုၤအဃိလဲၣ် ပအိၣ်ဖျဲၣ်ထီၣ်တဘျီဃီဒီးမ့ၢ်ဒုးသံပှၤတဘျီဃီန့ၣ် ပအိၣ်ဖျဲၣ်ထီၣ်ဝံၤဒီးပတၢ်သးဆး ပသးလၢအနၢ်ပၢၢ်တၢ်သ့ ပဒိၣ်တုာ်ခိၣ်ပှဲၤသးဝဲန့ၣ် မ့ၢ်တတုၤဒံးဘၣ်ဒီး ပမ့ၢ်သံဘၣ်ဖုးန့ၣ် ပဝဲသ့ၣ်ကိး ပဝဲ မ့ၢ်တတုၤဒံးဘၣ်ဒီး ပမ့ၢ်သံအီၤန့ၣ်တလိၣ်ဘၣ်. ဘၣ်ဆၣ်လၢတုၤဝံၤအလီၢ်ခံ ပမ့ၢ်သံဘၣ်ဖုးန့ၣ် ပကတုၤဆူတၢ်ဟးဂီၤကိးဒံကိးနီၢ်ဂၤဒဲးလီၤ. အဃိသတးဒီးတနံၤညါအံၤ ကစၢ်ယွၤပာ်မူပှၤအဝဲအံၤန့ၣ် အတၢ်ပညိၣ်န့ၣ်မ့ၢ်ဝဲဒၣ် ဒ်သိးပကမၤန့ၢ်က့ၤအတၢ်ဟ့ၣ် လၢအမ့ၢ်ဝဲဒၣ်တၢ်မူအထူအယိာ် လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဃိဒီးပအိၣ်မူဝဲအံၤန့ၣ် တမ့ၢ်ပအိၣ်မူဒ်တၢ် ပတဘၣ်အိၣ်မူဒ်တၢ်ဘၣ်ပသးဘၣ်. ကစၢ်ယွၤပာ်မူပှၤအဃိဒီးပအိၣ်မူ, ပမ့ၢ်ပှၤသံဒီးပအိၣ်လၢပှၤသံအစရီပူၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအတၢ်အဲၣ်တလီၤတူာ်လၢပပူၤအဃိဒီး တနံၤညါအံၤ ပာ်မူပှၤလီၤ. အတၢ်မူပှၤအတၢ်ပညိၣ်န့ၣ် ပကဘၣ်က့ၤဆဲးကျိးက့ၤပသးလၢ ယမ့ၢ်ပှၤမၤန့ၢ်ဝဲဒၣ် ကစၢ်ယွၤအတၢ်ဟ့ၣ်လၢအမ့ၢ် ကစၢ်ယ့ၣ်ၡူးခရံာ်လံဧါလီၤ. အဃိတနံၤညါအံၤ ပက့ၤဆဲးလီၤကွၢ်ပသးဒီး ပမ့ၢ်သ့ၣ်ညါလီၤပသးလၢ ပမ့ၢ်တမ့ၢ်ဒ်ပှၤလၢအမၤန့ၢ်ဝဲဒၣ် ကစၢ်ယွၤအတၢ်ဟ့ၣ် လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ပကဘၣ်သ့ၣ်ညါလီၤဒၣ်ပသးလၢပမ့ၢ်တၢ်ဒဲးဘးဖိလီၤ. အဃိဒီးတၢ်ဒဲးဘးဖိဒီးအဘူးအလဲသ့ၣ်တဖၣ် တၢ်ဂ့ၢ်တၢတမံၤပကထံၣ်ဝဲဒၣ်ဖဲ အနီၢ်နီၢ်န့ၣ် ကဖျါဝဲဒၣ်ဖဲရိမ့ၤအဆၢဒိၣ် 3 အဆၢဖိဒီတဆၢလီၤ. ဘၣ်ဆၣ်ပကဟံးန့ၢ်ဒၣ်ထဲရိမ့ၤအဆၢဒိၣ် 3 အဆၢဖိ 16 ဖိဖဲန့ၣ်လီၤ. တဲဝဲဒၣ် တၢ်ဟးဂူာ်ဟးဂီၤဒီးတၢ်နးတၢ်ဖှီၣ်န့ၣ် အိၣ်လၢပကျဲလီၤ. ရိမ့ၤအဆၢဒိၣ် 3 အဆၢဖိ 16 နတွဲတိၢ်န့ၢ်အီၤညီလီၤ. ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် လၢတၢ်ထူၣ်ဖျဲးအဂီၢ်, ရိမ့ၤအဆၢဒိၣ် 3:16 န့ၣ် တၢ်ဟးဂီၤဒီးတၢ်နးတၢ်ဖှီၣ် တၢ်ဖှီၣ်တၢ်ယာ်သ့ၣ်တဖၣ်န့ၣ် အိၣ်လၢပကျဲပူၤ ခီဖျိလၢတၢ်မနုၤအဃိလဲၣ်, ခီဖျိလၢတၢ်ဒဲးဘးအဃိ. ဘၣ်ဆၣ်တနံၤညါအံၤ မုၣ်ကီၤလံၢ်ဃၣ်ကဒါပမဲာ်, ပဝဲပဆိကမိၣ်လၢပမိၢ်ပပၢ်ဖှီၣ်ယာ်အဃိ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ. တဘျီတဘျီပဆိကမိၣ်လၢပအိၣ်ဖျဲၣ်ဘၣ်လၢထံကီၢ်လၢခိၣ်နၢ်တဂ့ၤဒီးဖှီၣ်ယာ်အဃိ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ. ဘၣ်ဆၣ်ပမ့ၢ်သ့ၣ်ညါကစၢ်ယွၤအကလုၢ်ကထါလီၤတံၢ်လီၤဆဲးန့ၣ်, တမ့ၢ်လၢပမိၢ်ပပၢ်ဖှီၣ်ယာ်အဃိဘၣ်, တမ့ၢ်လၢပထံကီၢ်ဖှီၣ်ယာ်ဒီးခိၣ်နၢ်တဂ့ၤအဃိဘၣ်, မ့ၢ်ဒၣ်လၢပမ့ၢ်ဒ်တၢ်ဒဲးဘးဖိအဃိလီၤ. မ့ၢ်ဒၣ်လၢတၢ်ဒဲးဘးအိၣ်လၢပပူၤအဃိလီၤ. ဘၣ်ဆၣ်ပတသ့ၣ်ညါတၢ်ဝဲန့ၣ်ဘၣ်. ပမ့ၢ်သးဆိကမိၣ်ကွၢ်က့ၤ ဖဲပတကဲဒံးဘၣ် မိၢ်ဒိၣ်ပၢ်ဒိၣ်တကဲဒံးဘၣ်တၢ်ဒဲးဘးဖိအခါန့ၣ်, ကဘၣ်ဒိၣ်စိဝဲဒၣ်လၢဟီၣ်ခိၣ်ဝဲအံၤဒီးပၢပၢဟီၣ်ခိၣ်, ဒီးကဘၣ်ပၢဝဲဒၣ်ဆၣ်ဖိကီၢ်ဖိကိးအမံၤဒဲးန့ၣ် ကစၢ်ယွၤဟ့ၣ်ဂီၤတၢ်ဆိကမိၣ်လၢလၢပှဲၤပှဲၤလံ. ဘၣ်ဆၣ်သနာ်က့ဒီး ခီဖျိလၢကဲထီၣ်က့ၤဝဲဒၣ် ပှၤတၢ်ဒဲးဘးဖိဝံၤအလီၢ်ခံန့ၣ်, တနံၤညါအံၤ ပကကွၢ်က့ၤပတၢ်အိၣ်မူ, ကစၢ်ယွၤအတၢ်ဘၣ်တ့လၢအဆံးဆံးဖိလၢအမ့ၢ်ဝဲဒၣ် ဃၣ်သူနီၤ, ဘၣ်တနီၤနီၤမ့ၢ်သ့ၣ်ညါတသ့ၣ်ညါ, ဃၣ်သူန့ၣ် ဆံးကတၢၢ်လီၤ, ဆံးန့ၢ်ဒံးတၢ်ဃၣ်ဒံး. တနံၤညါအံၤ တဘၣ်တဲလၢတၢ်ဒူတၢ်ဃိၤတၢ်အဒိၣ်လၢပကနၢၤအီၤတဂ့ၤ, ဃၣ်သူဒၣ်လဲာ်ပတနၢၤအီၤဘၣ်. တၢ်ဃၣ်အ့ၣ်ဝါပတနၢၤအီၤဘၣ်. တၢ်ဃးဒ်လဲၣ်ပတနၢၤအီၤဘၣ်တနံၤညါအံၤ, ဘၣ်မနုၤအဃိလဲၣ်, ပမ့ၢ်ပှၤတၢ်ဒဲးဘးအခိၣ် ပမ့ၢ်သးကွၢ် ပမ့ၢ်သးက့ၤဆိကမိၣ်လီၤက့ၤ ပတၢ်အိၣ်မူလီၤတံၢ်လီၤဆဲးန့ၣ်, တၢ်ဃးဖိဃးသုးဖိဒၣ်လဲာ် ပမၤအီၤတနၢၤဘၣ်. ဘၣ်ဆၣ်သနာ်က့န့ၣ် တပာ်အီၤန့ၣ် မုၣ်ကီၤလံၢ်ဃးကဒါက့ၤပှၤန့ၣ် ပဆိကမိၣ်ဒိၣ်လီၤပသးတုၤဒၣ်လဲာ် ယၤနီၤ, မ့တမ့ၢ်လၢယၤ တမ့ၢ်လၢသုမၤတၢ်မနုၤမးသ့ဘၣ်. ယမ့ၢ်တအိၣ်မတၤကဒုးအီၣ်သုလဲၣ်. မ့တမ့ၢ်လၢယၤန့ၣ် တနံၤညါအံၤတမ့ၢ်လၢ သုကကဲထီၣ်ပှၤကညီဘၣ်. တၢ်ဆိကမိၣ်ဒိၣ်လီၤတၢ် ဘၣ်ဆၣ်ပမ့ၢ်နၢ်ပၢၢ်ကစၢ်ယွၤအကလုၢ်ကထါလ့တုၤလ့တီၤဒီး ပကက့ၤဆိကမိၣ်လီၤက့ၤပသးန့ၣ် တၢ်ဃးဒၣ်လဲာ် တပျံၤနီၢ်ဆါပှၤဘၣ်. အအံၤတၢ်မုၢ်ခံလီၤ လဲၤဆ့ၣ်နီၤပှၤလၢတၢ်ချၢမး, နအိၣ်မးတကဲဘၣ်. တၢ်ဃးမးတပျံၤနၤဘၣ်. တၢ်ဃးမးနတနၢၤအီၤဘၣ်. နကျီဒံးအီၤတၢ်မနုၤလဲၣ်. နတမ့ၢ်ဘၣ်တၢ်နီတမံၤဘၣ်. ဃးသုးဖိတဃးဖိလၢအဆံးဆံးဖိမး နတနၢၤအီၤဘၣ်န့ၣ် ဘၣ်ဆၣ်တနံၤညါအံၤ ခီဖျိလၢတၢ်ဒဲးဘးဃးကဒါပမဲာ် ဟ့ၣ်ပှၤနီၢ်ကျၢၢ်ဘၢမဲာ်ဝဲအံၤန့ၣ် လီၤပျံၤဒိၣ်မး. အဃိန့ၣ် ပကဘၣ်သ့ၣ်ညါလီၤက့ၤပတၢ်မ့ၢ်တၢ်. အဃိန့ၣ် နမ့ၢ်ကွၢ်လၢရိမ့ၤအဆၢဒိၣ် 3 ဒီ 1 ဆၢညါအပူၤန့ၣ် ပတမ့ၢ်အီၤပှၤလၢအဃုကစၢ်ယွၤလၢၤဘၣ်. ပလဲၤတၢ်ဖဲတၢ်ဘၣ်ပသး, ပအဲၣ်ဒိးအိၣ်မူဒၣ်ဒ်ပတၢ်ဆိကမိၣ်အသိး, တုၤဒၣ်လဲာ်တဲဝဲဒၣ်လၢအကိာ်ပူၤန့ၣ်မ့ၢ်ဝဲဒၣ်တၢ်သွၣ်ခိၣ်အိးထီၣ်အသး လီတၢ်ဂုာ်အၢအဆူၣ်အလါပူၤ ကတိၤပှၤဆါ, ဘၣ်ဆၣ်ပတသ့ၣ်ညါလီၤပသးဘၣ်နီၤ. ဝဲပဆိကမိၣ်လီၤတၢ်ပသးလၢပှၤဂ့ၢ်ပှၤဝါဒိလီၤ. ပဆိကမိၣ်လီၤတၢ်ပသးလၢပဂ့ၤဒိဒံးလီၤ. ပဆိကမိၣ်ဒိၣ်လီၤဒိပသးလီၤ. ဘၣ်ဆၣ်သနာ်က့တနံၤညါအံၤအလီၢ်လၢပကဘၣ်က့ၤဆိကမိၣ်က့ၤပတၢ်အိၣ်မူထံထံဆးဆး, ခီဖျိလၢတၢ်ဒဲးဘးအဃိန့ၣ် တၢ်ဒဲးဘးအဘူးအလဲတၢတမံၤန့ၣ် တၢ်ဟးဂူာ်ဟးဂီၤဒီးတၢ်နးတၢ်ဖှီၣ်န့ၣ် အိၣ်ဃာ်လၢပကျဲပူၤလံ. အဃိန့ၣ်ကမၤနာ်က့ဒ်လဲၣ်ဒ်လဲၣ်. အဃိန့ၣ် ပဝဲသ့ၣ်အံၤန့ၣ် ပဆိကမိၣ်လၢပမိၢ်ပပၢ်ဖှီၣ်ယာ်အဃိ ပဖှီၣ်ပယာ်, ပဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်, ပအိၣ်ဒ်အံၤတသ့လၢၤဘၣ်. ပကျိၣ်ပစ့တအိၣ်အဃိ ပဖှီၣ်ပယာ်, အဝဲအံၤဝဲပဆိကမိၣ်ဒ်န့ၣ်. အဃိသတးဒီးပဃုကျိၣ်ဃုစ့ ဒီးပဃုကျိၣ်ဃုစ့လၢပထံပကီၢ်အပူၤအံၤန့ၣ် တၢ်တဘၣ်လီၢ်ဘၣ်စးဘၣ်. တၢ်မၢပှၤတုၤဒၣ်လဲာ် ပကဘၣ်လဲၤဃုကျိၣ်ဃုစ့လၢထံကီၢ်အဂုၤအဂၤသ့ၣ်တဖၣ်. ဘၣ်မနုၤအဃိလဲၣ်, ပဆိကမိၣ်လၢကျိၣ်စ့တအိၣ်အဃိပဖှီၣ်ပယာ် အနီၢ်နီၢ်န့ၣ် တၢ်ဒဲးဘးပတဟီထီၣ်ကွံာ်အဃိ ပဖှီၣ်ပယာ်, လၢပဟံၣ်အပူၤတၢ်ဒဲးဘးအိၣ်အဃိပဖှီၣ်ပယာ်, လၢပတၢ်အိၣ်မူအပူၤတၢ်ဒဲးဘးအိၣ်အဃိပဖှီၣ်ပယာ်, အဝဲအံၤပကဘၣ်သ့ၣ်ညါ, လၢပတၢ်အိၣ်ဖှိၣ်ပူၤဒၣ်လဲာ် တၢ်ဒဲးဘးအိၣ်အဃိပဖှီၣ်ပယာ်, ပကဘၣ်သ့ၣ်ညါ တၢ်ဖှီၣ်တၢ်ယာ်န့ၣ် တမ့ၢ်လၢကျိၣ်တအိၣ်စ့တအိၣ်ဒီး ပကဘၣ်ဃုကျိၣ်ဃုစ့ဒီး ပကမၤဟါမၢ်ကွံာ်ဘၣ်. တၢ်ဖှီၣ်တၢ်ယာ်အခိၣ်သ့ၣ်န့ၣ်မ့ၢ်ဝဲဒၣ် ပကဘၣ်ဟီထီၣ်ကွံာ်ဝဲဒၣ်တၢ်ဒဲးဘးဝဲန့ၣ်ဒီး ပကဘၣ်ဟံးက့ၤတၢ်ဟ့ၣ်လၢကစၢ်ယွၤဟ့ၣ်ပှၤအဖိခွါယ့ၣ်ၡူးခရံာ်သးဘိ. မ့မ့ၢ်ဒ်န့ၣ်န့ၣ် အဝဲန့ၣ်န့ၣ် ပကကလၢာ်ဘၣ်တၢ်လီၤလီၤဆီဆီလၢပတၢ်အိၣ်မူအပူၤတခါနီၤ. ဒီးတနီၤနီၤန့ၣ် ခီဖျိလၢလဲၤဃုကျိၣ်ဃုစ့ဒီး ဆိကမိၣ်လီၤဝဲသးလၢသးကဲဒိၣ်လံ, ဆိကမိၣ်လီၤဝဲသးလၢတၢ်ဖှီၣ်တၢ်ယာ်တအိၣ်ဒီးသးလၢၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢလဲၤဃုကျိၣ်ဃုစ့ ကးအီၣ်ဖှီၣ်အီၣ်ယာ်တူၢ်ကီတူၢ်ခဲသးသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်က့ၤဝဲဒၣ်တၢ်ဆူးတၢ်ဆါ. အဃိဒီးတၢ်ပိာ်ထွဲထီၣ်အခံမံၤတမံၤန့ၣ် ပကထံၣ်ဘၣ်လၢဝံယၡါယၤအဆၢဒိၣ် 1 အဆၢဖိ 6 ဖဲန့ၣ်, ဝံယၡါယၤအဆၢဒိၣ် 1 အဆၢဖိ 6, လၢအခီၣ်ညါသးပၢၢ်လၢအခိၣ် ပှဲၤမးဒီးတၢ်ဆူးတၢ်ဆါ, ပှဲၤမးဒီးတၢ်ပူၤလီၢ်သ့ၣ်တဖၣ်လီၤ. တဘျီတဘျီဒီးပကဆိကမိၣ်လီၤ. ဘၣ်မနုၤအဃိတၢ်ကွၢ်ဆၢၣ်မဲာ်ဒ်သိးအံၤသ့ၣ်တဖၣ်အိၣ်လဲၣ်. ဘၣ်မနုၤအဃိတၢ်ဆူးတၢ်ဆါသ့ၣ်တဖၣ်ဒီး ဘၣ်ပသ့ပှၤလၢပခိၣ်တုၤလၢပခီၣ်ညါသးလဲၣ်. လံာ်စီဆှံတဲဃာ်ပှၤရှဲရှဲဖိလီၤ. သုတတူၢ်လိာ်ယတၢ်, သုတဒိကနၣ်ယကလုၢ်ဘၣ်အဃိလီၤ. သုမ့ၢ်တၢ်ဒဲးဘးဖိအဃိလီၤ. တမ့ၢ်လၢတၢ်ဂ့ၤအဂုၤအဂၤအဃိဘၣ်. တဘျီတဘျီပဆိကမိၣ်လီၤဒီး ယအိၣ်မူ ယဂုာ်ကျဲးစၢးအိၣ်မူအဂ့ၤကတၢၢ်ထဲအံၤညီမ့ၢ်ကစၢ်ယွၤတထံၣ်ဧါ. ကစၢ်ယွၤတထံၣ်ဘၣ်. ကစၢ်ယွၤတသးလီနအိၣ်မူလၢ နသးဒီးနနီၢ်ခိလၢအမၤတၢ်ဂ့ၤဘၣ်. တနံၤညါအံၤကစၢ်ယွၤသးလီဒၣ်နကဘၣ်အိၣ်မူလၢ အဖိခွါယ့ၣ်ၡူးခရံာ်လၢအဝဲဟ့ၣ်နၤကပၢပၢၤနၤလီၤ. အဝဲအံၤန့ၣ် ပကဘၣ်သ့ၣ်ညါတၢ်အိၣ်မူလၢအမ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်အမ့ၢ်အတီလၢကစၢ်ယွၤတူၢ်လိာ်န့ၣ် တဘၣ်ဃးဒီးပအိၣ်မူဂုာ်ကျဲးစၢးမၤတၢ်ဂ့ၤဘၣ်. ဘၣ်ဃးဒၣ်ဒီးပဒိးအးလီၤပနီၢ်ခိနီၢ်သးသးသမူသၢမံၤလၢာ်လၢ ကစၢ်ယ့ၣ်ၡူးခရံာ်အစုပူၤဒ်သိးကပၢပၢၤပှၤလီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ပိာ်ထွဲထီၣ်အသးလၢတၢ်ဆူးတၢ်ဆါလီၤ. တၢ်ဖှီၣ်တၢ်ယာ်, တၢ်ဖှီၣ်တၢ်ယာ်ဝံၤဝံၤန့ၣ် တၢ်ပိာ်ထွဲထီၣ်အသးန့ၣ်မ့ၢ်ဝဲဒၣ် တၢ်ဆူးတၢ်ဆါ ဒီးတၢ်ဆူးတၢ်ဆါသ့ၣ်တဖၣ်ပိာ်ထွဲထီၣ်အသးဝံၤဝံၤတဝံၤဒံးဘၣ်နီၤ. ပမ့ၢ်ကွၢ်လၢကလၤတံ အဆၢဒိၣ် 3 အဆၢဖိ 10, ကလၤတံ အဆၢဒိၣ် 3 အဆၢဖိ 10 န့ၣ်တဲဝဲဒၣ် တၢ်ဆိၣ်အၢသ့ၣ်တဖၣ်စ့ၢ်ကီးပိာ်ထွဲထီၣ်ဝဲဒၣ်အခံ တနီၤနီၤန့ၣ် ဒ်မိၢ်ကၢၢ်အဖီခိၣ်ပစံးတ့ၢ်ဝဲဒၣ်အသိးလီၤ. ဃုက့ၤဝဲဒၣ် တၢ်အဂ့ၤဒ်သိးကရ့လိာ်ဘၣ်အသးဒီးကစၢ်ယွၤအဃိဒီး တၢ်ဘူၣ်တၢ်ဘါသ့ၣ်တဖၣ်ပၢၢ်ထီၣ်ဝဲဒၣ်အကလုာ်ကလုာ် ဒီးဒ်အတၢ်ဘူၣ်တၢ်ဘါပၢၢ်ထီၣ်ဝဲဒၣ်ဒီးအမိၢ်လူပၢ်လၢ်သ့ၣ်တဖၣ်မၤတ့ၢ်အီၤအသိးန့ၣ် အဝဲသ့ၣ်မၤထွဲဝဲလီၤ. ဘၣ်ဆၣ်လံာ်စီဆှံတဲဝဲဒၣ် အဂ့ၢ်ဒ်အံၤ, ဖဲဒၣ်ပှၤလၢအဘၣ်ဃးဒီးတၢ်သိၣ်တၢ်သီ အတၢ်မၤတဖၣ်န့ၣ် မ့ၢ်အအိၣ်လၢတၢ်ဆိၣ်အၢဖးလၢ်လီၤ. အဂ့ၢ်ဒ်အံၤ, တၢ်ကွဲးအသး ကယဲၢ်ပှၤလၢ အတအိၣ်တဆိးဘၣ်လၢတၢ်ကွဲးအသးလၢလံာ်တၢ်သိၣ်တၢ်သီအပူၤခဲလၢာ်, ဒ်သိးအကမၤအီၤဒီးဘၣ်တၢ်ဆိၣ်အၢကိးဂၤဒဲးလီၤ. ဘၣ်မနုၤအဃိလဲၣ်, မိၢ်ပၢ်ဖံဖုလၢအဒုးအိၣ်ထီၣ်ဝဲဒၣ်မိၢ်လူပၢ်လၢ်ဝဲအံၤန့ၣ် အဝဲသ့ၣ် စံၣ်စိၤတဲစိၤဒီးကွဲးဃာ်တ့ၢ်ဝဲဒၣ်တၢ်သ့ၣ်တဖၣ်အံၤန့ၣ် မုၢ်မဆါတနံၤပတသ့ၣ်ညါအီၤလီၤတံၢ်လီၤဆဲးလၢၤဘၣ်. မုၢ်မဆါတနံၤပမၤနာ်က့န့ၣ်မ့ၢ်ဒၣ် ပမၤဝံၤဒၣ်တၢ်အမံၤဒ်သိးတၢ်ဆိကမိၣ်လီၤ. ဘၣ်ဆၣ်သနာ်က့ဝဲပဆိကမိၣ်လၢပမၤသူၣ်မံသးမုာ် ပမိၢ်ပၢ်ဖံဖုသ့ၣ်တဖၣ်အသးအဃိဒီးကဘၣ်ဘျုးဘၣ်ဆိၣ်ဂ့ၤ. ဘၣ်ဆၣ်ကလၤတံ အဆၢဒိၣ် 3 အဆၢဖိ 10 တဲဝဲ ရှဲရှဲလဲၤလဲၤလီၤ. နမၤတၢ်ဒ်သိးအံၤသ့ၣ်တဖၣ်န့ၣ်မ့ၢ်ဒၣ် တၢ်ဆိၣ်အၢလီၤ. အဃိတၢ်တမံၤ တၢ်ဒဲးဘးအဃိတၢ်ဖှီၣ်တၢ်ယာ်ဘၣ်ပှၤ တမ့ၢ်လၢပအိၣ်ဖျဲၣ်ထီၣ်လၢမိၢ်ပၢ်ဖှီၣ်ယာ်အဃိ ထံကီၢ်ဖှီၣ်ယာ်အဃိဘၣ်နီၤ. ဒီးခံမံၤတမံၤ တၢ်ဒဲးဘးအဃိတၢ်ဆူးတၢ်ဆါဘၣ်ပှၤ ဒီးသၢမံၤတမံၤ တၢ်ဒဲးဘးအဃိတၢ်ဆိၣ်အၢဘၣ်ပှၤ. တမ့ၢ်လၢယတၢ်အိၣ်မူလၢညါခီတဃၣ်မ့ၢ် ယမၤတ့ၢ်တၢ်မနုၤအဃိလဲၣ်, တနံၤညါအံၤယမၤတၢ်ဒ်လဲၣ်ဒ်လဲၣ်နာ်က့ယဘၣ်ဆိၣ်. တၢ်အိၣ်မူန့ၣ်လၢညါခီတဃၣ်တအိၣ်ဘၣ်, အိၣ်ဒၣ်ထဲအအံၤတဃၣ်ဒီး အစိၤစိၤဃၣ်ဃၣ်လၢပကဘၣ်ကွၢ်ဆၢၣ်မဲာ်အီၤလၢခံလီၤ. လၢအပူၤကွံာ်အဃၣ်တအိၣ်ဘၣ်. ယွၤတ့လီၤတၢ်တဘျီဒီး မုၢ်တနံၤကစံၣ်ညီၣ်ပှၤလီၤနီၤ. ဒီးတၢ်ဆိၣ်အၢသ့ၣ်တဖၣ်ဘၣ်မနုၤအဃိဘၣ်ပှၤလဲၣ်, ပမၤတၢ်လၢအံၤတပူၤ, တၢ်ဟဲနုာ်အီၤအိၣ်လၢအံၤတပူၤ, လၢနံၤတပၤတၢ်ဟးထီၣ်, တကးမံလီၤလၢၤတၢ်ဘၣ်, တုၤဒၣ်လဲာ်လီၤပအိၣ်မူမးတမုာ်လၢၤဘၣ်. ဘၣ်မနုၤအဃိလဲၣ်, မ့ၢ်ဝဲဒၣ်လၢတၢ်ဒဲးဘးအဘူးအလဲလၢအမ့ၢ်ဝဲဒၣ် တၢ်ဆိၣ်အၢနီၤ. ဒီးပကကွၢ်က့ၤအါဒီးအသီတခါ, ပကထံၣ်ဘၣ်ဝဲဒၣ် ရိမ့ၤအဆၢဒိၣ် 2 အဆၢဖိ 4 တုၤလၢ 5, ပမ့ၢ်ဖးအီၤဖဲန့ၣ်လီၤတံၢ်လီၤဆဲးန့ၣ်, ကစၢ်ယွၤဟ့ၣ်ပှၤတၢ်မူအခဲအံၤန့ၣ် ဒ်သိးပကမၤန့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လၢအဝဲဟ့ၣ်လီၤပှၤလီၤ. ဘၣ်ဆၣ်တနံၤညါအံၤ ပမ့ၢ်တတူၢ်လိာ်ကစၢ်ယွၤအတၢ်ဟ့ၣ်ဝဲအံၤန့ၣ် တဲဝဲဒၣ် တနံၤဘၣ်တနံၤန့ၣ် ပမ့ၢ်ပှၤသ့ၣ်တဖၣ်လၢ ပာ်ဖှိၣ်ဝဲဒၣ်ယွၤအတၢ်သးထီၣ်လၢ မုၢ်စံၣ်ညီၣ်နံၤအဂီၢ် လီၤပျံၤထဲလဲၣ်. အဃိဒီးတၢ်ဒဲးဘးအဘူးအလဲသ့ၣ်တဖၣ်, တၢ်ဒဲးဘးအဘူးအလဲသ့ၣ်တဖၣ်, အဃိတနံၤညါအံၤန့ၣ် ပကက့ၤကွၢ်ဆိကမိၣ်လီၤက့ၤပတၢ်အိၣ်မူလီၤတံၢ်လီၤဆဲး ကစၢ်ယွၤအတၢ်ဟ့ၣ်လၢအမ့ၢ်ဝဲဒၣ်တၢ်မူအထူအယိာ် လၢအမ့ၢ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ပကွဲမုာ်အီၤဒီးပမၤန့ၢ်အီၤသပှၢ်ကတၢၢ်လံဧါ. ပမ့ၢ်တမၤန့ၢ်ဒံးဘၣ်ကစၢ်ယ့ၣ်ၡူးခရံာ်အဝဲန့ၣ်ဒီး တနံၤညါအံၤ ပမ့ၢ်အိၣ်မူအဂ့ၤကတၢၢ်ဒ်လဲၣ်ဒ်လဲၣ်ဘၣ်ဆၣ် ပမ့ၢ်တၢ်ဒဲးဘးဖိလီၤ. ပမ့ၢ်တၢ်ဒဲးဘးဖိအဃိဒီး တၢ်သ့ၣ်တဖၣ်အံၤန့ၣ် လံာ်စီဆှံကွဲးဃာ်ဝဲဒၣ် ရှဲရှဲလဲလဲလၢ ပကဘၣ်ကွၢ်ဆၢၣ်မဲာ်အီၤတခါဘၣ်တခါလီၤ. ဒီးအကတၢၢ်တခါလၢအမ့ၢ်ဝဲဒၣ် မုၢ်စံၣ်ညီၣ်နံၤပပာ်ဖှိၣ်ဃာ်ယွၤအတၢ်သးထီၣ် တနံၤညါအံၤ ပှၤလၢအတစူၢ်က့ၤနာ်က့ၤဒံးဘၣ်ကစၢ်ယ့ၣ်ၡူးခရံာ်, ပှၤလၢအတမၤန့ၢ်ဒံးဘၣ်ကစၢ်ယ့ၣ်ၡူးခရံာ်ဒီးအကဲဒိၣ်သ့ၣ်တဖၣ်အိၣ်ဝဲအါကံလီၤ. ဘၣ်ဆၣ်တနံၤညါအံၤ မူဒါဖးဒိၣ်လၢပကဘၣ်တဲဘၣ်လၢ နပာ်ဖှိၣ်ဃာ်ယွၤအတၢ်သးထီၣ်လၢမုၢ်စံၣ်ညီၣ်နံၤအဂီၢ်န့ၣ် မ့ၢ်နသ့ၣ်ညါလီၤနသးကဆှီဒီးဧါ. အဂ့ၢ်ဒ်အံၤ, တၢ်ဝဲအံၤပတဲအီၤမ့ၢ်တဘူၣ်တယွ့ၢ်န့ၣ် ပသ့ၣ်ညါလီၤပသးလၢပမၤန့ၢ်, ပနီၢ်ကစၢ်ကိးဂၤပတမၤန့ၢ်ဒံးဘၣ်. ပမ့မ့ၢ်ပှၤလၢအမၤန့ၢ် ယွၤအတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အနီၢ်နီၢ်န့ၣ်, တၢ်ဟ့ၣ်ဝဲအံၤန့ၣ်တနံၤညါအံၤ မၤန့ၢ်ပှၤတၢ်မနုၤလဲၣ်. ပကကွၢ်ဖဲ ရိမ့ၤအဆၢဒိၣ် 8 အဆၢဖိ 2, 3 ဖိန့ၣ်ဒီး ကဖးကွၢ်တစဲးဖိ, လံာ်ရိမ့ၤအဆၢဒိၣ် 8 အဆၢဖိ 2 န့ၣ်, တၢ်စံၣ်ညီၣ်ဃာ်တအိၣ်ဘၣ်ဒီးအီၤဘၣ်. အဂ့ၢ်ဒ်အံၤ, သးအတၢ်သိၣ်တၢ်သီဘၣ်ဃးဒီးတၢ်မူလၢယ့ၣ်ၡူးခရံာ်အပူၤန့ၣ် မၤထူၣ်ဖျဲးယၤလၢ တၢ်သိၣ်တၢ်သီဘၣ်ဃးဒီးတၢ်ဒဲးဘးဒီးတၢ်သံန့ၣ်လံ. အဝဲအံၤလီၤ, အဝဲအံၤလီၤ. တၢ်တူၢ်လိာ်ကစၢ်ယ့ၣ်ၡူးခရံာ်န့ၣ် တမ့ၢ်ပကွဲဒီပုၢ်ဒီဝဲၢ်သ့ၣ်တဖၣ်လၢဟဲကဲပှၤခရံာ်ဖိဘၣ်. ပတမၢဆူၣ်မတၤမးဘၣ်. အဂ့ၢ်ဒ်လဲၣ်, ပမ့ၢ်တမၤန့ၢ်ကစၢ်ယွၤအတၢ်ဟ့ၣ်ဝဲအံၤန့ၣ် ပအိၣ်လၢ အဘူးအလဲလၢအမ့ၢ်ဝဲဒၣ်တၢ်သံ, တၢ်ဒဲးဘးအဘူးအလဲလၢအမ့ၢ်ဝဲဒၣ်တၢ်လီၤဖးဒီးကစၢ်ယွၤအစိၤစိၤဃၣ်ဃၣ်, တၢ်ဒဲးဘးအဘူးအလဲလၢအမ့ၢ်ဝဲဒၣ် ပကဘၣ်လဲၤအိၣ်လၢနိၣ်မ့ၣ်အူအပူၤအစိၤစိၤဃၣ်ဃၣ်. အဃိဒီးတနံၤညါအံၤ ကစၢ်ယွၤဆှၢလီၤဝဲဒၣ်တၢ်ဟ့ၣ်ဖးဒိၣ်လၢအမ့ၢ်ဝဲဒၣ်ခရံာ်အိၣ်ဖျဲၣ်, Christmas အတၢ်ဟ့ၣ် လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အကိးညါပူၤန့ၣ် တၢ်မနုၤပာ်လဲၣ်န့ၣ် တဲဝဲဒၣ် မၤထူၣ်ဖျဲးယၤလၢတၢ်သိၣ်တၢ်သီဘၣ်ဃးဒီးတၢ်ဒဲးဘးဒီးတၢ်သံန့ၣ်လီၤ. အဂ့ၢ်ဒ်အံၤ, တၢ်လၢတၢ်သိၣ်တၢ်သီမၤတသ့ဘၣ် လၢအဂံၢ်အဘါစၢ်လၢတၢ်ဖံးတၢ်ညၣ်အဃိန့ၣ်, ယွၤမၢလီၤအဖိခွါဒၣ်ဝဲ, အိၣ်ဒီးတၢ်ဒဲးဘးအဖံးအညၣ်အက့ၢ်အဂီၤ, ဒီးလၢတၢ်ဒဲးဘးအဃိဒီး တၢ်စံၣ်ညီၣ်ဃာ်တၢ်ဒဲးဘးလၢတၢ်ဖံးတၢ်ညၣ်အပူၤ, ဒ်သိးတၢ်သိၣ်တၢ်သီအတၢ်မၤလိာ်အတီအလိၤကလၢထီၣ်ပှဲၤထီၣ်လၢပဝဲဒၣ်အပူၤ, လၢအလဲၤတၢ်ဖဲဒၣ်တၢ်ဖံးတၢ်ညၣ်တမ့ၢ်ဘၣ်, မ့ၢ်ဖဲဒၣ်သးန့ၣ်လီၤ. အဂ့ၢ်ဒ်အံၤ, ပှၤဘၣ်ဃးဒီးတၢ်ဖံးတၢ်ညၣ်တဖၣ်န့ၣ် သးအိၣ်တၢ်ဖံးတၢ်ညၣ်အတၢ်လီၤ. မ့မ့ၢ်ပှၤဘၣ်ဃးဒီးသးတဖၣ်န့ၣ် သးအိၣ်ဝဲဒၣ်လၢသးအတၢ်န့ၣ်လီၤ. အဃိဒီးတနံၤညါအံၤ ပမၤန့ၢ်ကစၢ်ယ့ၣ်ၡူးခရံာ်, ပတမၤန့ၢ်ကစၢ်ယ့ၣ်ၡူးခရံာ်န့ၣ် ပက့ၤသ့ၣ်ညါလီၤက့ၤပသးလၢ တနံၤညါအံၤ ပသးအိၣ်တၢ်မနုၤလဲၣ်. တၢ်ဆၢကတီၢ်တအါလၢၤဘၣ်နီၤ, ဒီပုၢ်ဝဲၢ်, ပက့ၤသံကွၢ်လီၤက့ၤပသးလီၤတံၢ်လီၤဆဲးလီၤ. တနံၤညါအံၤ ပသးအိၣ်တၢ်မနုၤလဲၣ်. လီလီၤပသးတဂ့ၤ, တဲလီၤပသးတီတီ, ပမၤဂ့ၤမၤဝါလီၤပသးတန့ၢ်ဘၣ်. တနံၤညါအံၤ ပပူၤလီၢ်မ့ၢ်အိၣ်န့ၣ် ပပူၤလီၢ်မ့ၢ်ကဲထီၣ်လၢပစုလိၤန့ၣ် ပမၤဘျါက့ၤအီၤတန့ၢ်ဘၣ်. ဘၣ်မနုၤလဲၣ် ပမ့ၢ်ထူၣ်အီၤတစဲးဖိန့ၣ် ဆါဒီးပတအဲၣ်ဒိးမၤလၢၤဘၣ်. ကဘၣ်မ့ၢ်ဒၣ်ဝဲဒၣ် ကသံၣ်သရၣ်ဟဲမၤဘျါန့ၢ်ပှၤလီၤ. အဝဲတမ့ၢ်အညၣ်တအါနၢ်ဝဲဘၣ်. မၤဝဲဒီးတသီခံသီန့ၣ် ပပူၤလီၢ်ဟါမၢ်လီၤ. မၢလီၤလၢပသးကဂုာ်ကျဲးစၢးအိၣ်မူဒ်တၢ်ဘၣ်ယွၤအသးန့ၣ်, လ့တက့ၤပအိၣ်မူတသ့ဘၣ်လၢပဂံၢ်ပဘါဒၣ်ဝဲ. ဘၣ်မနုၤအဃိလဲၣ်, ပကွၢ်အနံၣ်တခါဒီး ပမၤတလၢပှဲၤ, ပကွၢ်အအံၤတခါဒီး ပမၤတလၢပှဲၤဘၣ်. တလၢပှဲၤအဃိဒီး ပအဲၣ်ဒိးလၢပှဲၤစ့ၢ်ကီးဧါ, ပတအဲၣ်ဒိးလၢပှဲၤစ့ၢ်ကီးဘၣ်. တလၢပှဲၤနာ်က့ အိၣ်ဒၣ်ဝဲ, ကစၢ်ယွၤသ့ၣ်ညါမး ပမ့ၢ်ဒၣ်ပှၤဂံၢ်စၢ်ဘါစၢ်. ဘၣ်ဆၣ်တနံၤညါအံၤ တၢ်လၢကဘၣ်သ့ၣ်ညါတခါန့ၣ် ကစၢ်ယွၤဃုထၢပှၤဝံၤအလီၢ်ခံန့ၣ် တအဲၣ်ဒိးပာ်ပှၤလၢပကသ့ၣ်ညါလီၤပသးလၢ ပမ့ၢ်ပှၤဂံၢ်စၢ်ဘါစၢ်, ပမ့ၢ်ပှၤတၢ်ဒဲးဘးဖိ, ပမ့ၢ်ပှၤအၢပှၤသီလၢၤဘၣ်. မ့ၢ်တဃုထၢဒံးပှၤအခါဒံး, ဘၣ်ဆၣ်ဃုထၢပှၤဝံၤအလီၢ်ခံန့ၣ် အဲၣ်ဒိးမၤစၢၤပှၤ. အခီပညီ တၢ်လၢပမၤအီၤတကဲသ့ၣ်တဖၣ်န့ၣ် ကမၤစၢၤပှၤတုၤပမၤကဲ တၢ်လၢပမၤအီၤတန့ၢ်သ့ၣ်တဖၣ်န့ၣ် ကမၤစၢၤပှၤတုၤလၢပမၤအီၤန့ၢ်. အဝဲအံၤန့ၣ်တမ့ၢ်ပဂုာ်ကျဲးစၢးအိၣ်မူဘၣ်. အဝဲအံၤန့ၣ် ပမ့ၢ်တၢ်ဒ်န့ၣ်. အဃိဒီးတနံၤညါအံၤ ပကသ့ၣ်ညါလီၤပသးလၢ ပကဆိကမိၣ်က့ၤပသးလီၤတံၢ်လီၤဆဲးလီၤ. တနံၤညါအံၤ ယသးအိၣ်တၢ်ဖံးတၢ်ညၣ် မ့တမ့ၢ်ယသးအိၣ်တၢ်လၢထးလီၤ. ပမ့ၢ်သးအိၣ်တၢ်လၢထးနီၢ်နီၢ်န့ၣ် တနံၤညါအံၤ စိတ်ချ ပမၤန့ၢ်ဃာ်ဝဲဒၣ် ကစၢ်ယွၤတၢ်ဟ့ၣ်လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လံ. အဃိဒီးတနံၤညါအံၤ တၢ်ဒဲးဘးအဘူးအလဲမ့ၢ်ကီးလၢအမ့ၢ်ဝဲဒၣ် တၢ်ဖှီၣ်တၢ်ယာ်မ့ၢ်ဂ့ၤ, တၢ်ဆူးတၢ်ဆါမ့ၢ်ဂ့ၤ, တၢ်ဆိၣ်အၢကလုာ်ကလုာ်မ့ၢ်ဂ့ၤ, ယွၤအတၢ်သးထီၣ်လၢမုၢ်စံၣ်ညီၣ်သ့ၣ်တဖၣ်မ့ၢ်ဂ့ၤ, ပပူၤဖျဲးအီၤလၢပတၢ်ဂုာ်ကျဲးစၢးအဃိတန့ၢ်ဘၣ်. ပပူၤဖျဲးအီၤလၢပဂုာ်ကျဲးစၢးအိၣ်မူအဂ့ၤကတၢၢ်အဃိတသ့ဘၣ်. ပ ပပူၤဖျဲးအီၤသ့ဒၣ်ထဲကျဲတဘိလၢပကဘၣ်တူၢ်လိာ် ကစၢ်ယွၤအတၢ်ဟ့ၣ်လၢအမ့ၢ်ဝဲဒၣ်တၢ်မူအထူအယိာ်လၢ အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီးတနံၤညါအံၤ တုၤပတူၢ်လိာ်ကစၢ်ယ့ၣ်ၡူးခရံာ်ဝံၤလံတဘျီဃီန့ၣ် ပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢ တနံၤညါအံၤ ယတမ့ၢ်လၢပှၤလၢ ဂုာ်ကျဲးစၢးအိၣ်မူဒ်တၢ်ဘၣ်ယွၤအသးလၢၤဘၣ်နီၤ. ပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢတနံၤညါအံၤ ယမ့ၢ်ပှၤတဂၤလၢ ကဘၣ်အိၣ်မူဒ်တၢ်ဘၣ်ယွၤအသးလံ. အဝဲအံၤပကဘၣ်သ့ၣ်ညါလီၤပသးကျၢၤကျၢၤလီၤ, စိတ်ချ အနံၤမး ကစၢ်ယွၤနၢ်ပၢၢ်လၢပမ့ၢ်ပှၤတဂၤလၢအိၣ်မူဒီး သးသမူလၢအမူထီၣ်က့ၤ တမ့ၢ်လၢပှၤတဂၤလၢအိၣ်မူဒ်နီၢ်ခိဘၣ်နီၤ. သးသမူန့ၣ် ပသး ပနီၢ်သးန့ၣ်မ့ၢ်ဒၣ်ပနီၢ်သးလီၤ. ဘၣ်ဆၣ်နီၢ်သးဝဲအံၤန့ၣ် အိၣ်မူဒ်နီၢ်ခိလၢအသ့ၣ်ညါတၢ်ဂ့ၤဒီးတၢ်အၢသ့အသိးဒီး တနံၤညါအံၤလၢပကွဲမုာ်ကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် သးသမူလၢအမူထီၣ်ဝဲ လၢပပူၤန့ၣ်ဒီး တၢ်လၢပဘၣ်ကွၢ်ဆၢၣ်မဲာ်အါထီၣ်ဝဲလံ. ပမ့ၢ်ကွၢ်လၢစီၤအၤဘြၤဟၣ် မၤန့ၢ်ဝဲဒၣ်အဖိလၢကုၢ် ဒီးမၤန့ၢ်ဝဲဒၣ်အဖိလၢအမါ, တညိကွံာ်ဝဲဒၣ်အဖိလၢအမၤန့ၢ်ဝဲဒၣ်ကုၢ်သယွ့န့ၣ် အဖိလၢအမၤန့ၢ်ဝဲလၢအမါန့ၣ် တဒိၣ်ထီၣ်ဘၣ်, ဒိၣ်ထီၣ်တန့ၢ်ဘၣ်. ဘၣ်မနုၤအဃိလဲၣ်, ပကအိၣ်အနံၣ် 20 ဧါ 30 ဧါမး ပတူၢ်လိာ်ကစၢ်ယ့ၣ်ၡူးခရံာ်, ပှၤအလီၢ်လံၤတဂၤန့ၣ် နၢ်ပၢၢ်တၢ်အနံၣ် 20 30, တနံၤညါအံၤ ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပကဲထီၣ်ဒၣ်ပှၤအသီဖိအိၣ်ဒၣ်တသီဖိဒံးလီၤ. ဒီးပသးန့ၣ် အဲၣ်ဒိးမူဒီး သးသမူလၢအမူထီၣ်က့ၤလၢအမ့ၢ်ဝဲဒၣ်တသီဖိဘၣ်ဆၣ်သနာ်က့ဒီး ပှၤအလီၢ်လံၤလၢအနံၣ် 20 ဟဲတဲအီၤတဘီန့ၣ်လီၤတီၤလီၤ. အဃိဒီးတနံၤညါအံၤ ပှၤအလီၢ်လံၤအံၤ အလီၢ်လၢပကဘၣ်ပျၢ်ထီကွံာ်အီၤဒီးကစၢ်ယ့ၣ်ၡူးခရံာ်. အဃိတနံၤညါအံၤ ပကဆိကမိၣ်က့ၤ, ပကဆိကမိၣ်က့ၤနီၤ. တၢ်လၢယအဲၣ်ဒိးတဲတနံၤညါအံၤန့ၣ် တဘၣ်ဂုာ်ကျဲးစၢးအိၣ်မူအဂ့ၤကတၢၢ်ဒ်တၢ်ဘၣ်ယွၤအသးတဂ့ၤ. သ့ၣ်ညါလီၤပတၢ်မ့ၢ်တၢ်လၢပမ့ၢ်ပှၤသ့ၣ်တဖၣ်လၢ ကဘၣ်အိၣ်မူဒ်တၢ်ဘၣ်ယွၤအသး, ယွၤပမ့ၢ်က့ၤတၢ်ဘၣ်တ့အသီတခါလၢပဘၣ်အိၣ်မူဒ်တၢ်ဘၣ်ယွၤအသးလီၤ. အဂ့ၢ်ဒ်အံၤ, တၢ်အီၣ်တခါအံၤ နအဲၣ်ဒိးအီၣ်, ဘၣ်ဆၣ်သနာ်က့ဒီးတဘၣ်ကစၢ်ယွၤအသးဘၣ်, နသ့ၣ်ညါ. ယကဂုာ်ကျဲးစၢး ဒ်သိးယသုတအီၣ်အီၤတဂ့ၤ. နဂုာ်ကျဲးစၢးယ့ ဂုာ်ကျဲးစၢးယ့န့ၣ် နလဲၤအီၣ်ဘၣ်လီၤ. ဘၣ်ဆၣ်နမ့ၢ်သ့ၣ်ညါလီၤနသးလၢ ယမ့ၢ်ပှၤလၢအတဘၣ်အီၣ်တၢ်အီၣ်ဝဲအံၤတဂၤဘၣ်. အခဲအံၤယမ့ၢ်ပှၤအသီတဂၤလံ. ယမ့ၢ်ပှၤလၢတဘၣ်ဃးဒီးပှၤလၢအကဘၣ်အီၣ်တၢ်အီၣ်ဝဲအံၤအအိၣ်ဆူၣ်ဘၣ်န့ၣ်, တနံၤညါအံၤ နမၤနၢၤကွံာ်လီၤ. နမၤနၢၤကွံာ်လီၤ. ယံာ်ထီၣ်ဒီးနဂံၢ်ဆူၣ်ထီၣ်လီၤ. ယံာ်ထီၣ်ဒီးနမၤနၢၤတၢ်ဝဲအံၤအါထီၣ်လီၤ. အဃိဒီးတနံၤညါအံၤ ပကဆိကမိၣ်အီၤလီၤတံၢ်လီၤဆဲးနီၤ. ပှၤကီၢ်ပယီၤဖိလီၤ. မ့ၢ်လဲၤအိၣ်လၢထံဂၤကီၢ်ဂၤန့ၣ် ကီၢ်ပယီၤအရူၢ်အသဲးသ့ၣ်တဖၣ်န့ၣ် တဘၣ်ဃးဒီးအီၤလၢၤဘၣ်. ဘၣ်ပာ်တ့ၢ်ကွံာ်ဝဲခဲလၢာ်လီၤ. ပှၤဝဲအံၤလီၤ လဲၤအိၣ်လၢထံဂၤကီၢ်ဂၤလီၤ. ဘၣ်ဆၣ်ဘၣ်ပိာ်ထွဲက့ၤဝဲဒၣ် ထံဂၤကီၢ်ဂၤအရူၢ်အသဲးသ့ၣ်တဖၣ်. ဒ်န့ၣ်အသိးတနံၤညါအံၤစ့ၢ်ကီး ပှၤအသီတဂၤ, ရိမ့ၤ, 2 ကရံၣ်သူး ဆၢဒိၣ် 5, 17 န့ၣ်တဲဃာ်ပှၤလၢ ပှၤတဂၤဂၤမ့ၢ်အိၣ်လၢခရံာ်အပူၤန့ၣ် မ့ၢ်ဝဲဒၣ်တၢ်အသီ. အဝဲအံၤန့ၣ် ပကဘၣ်သ့ၣ်ညါလီၤလၢ တမ့ၢ်လၢပဂုာ်ကျဲးစၢးအိၣ်မူအဃိပသီထီၣ်ဘၣ်. ပမ့ၢ်ပှၤအသီတဂၤလီၤ. ပမ့ၢ်ပှၤအသီတဂၤလီၤ. တနံၤညါအံၤ မ်ပကနၢ်ပၢၢ်ကစၢ်ယွၤအကလုၢ်ကထါဒ်ကစၢ်ယွၤဒုးနၢ်ပၢၢ်ပှၤမး. ပမ့ၢ်နၢ်ပၢၢ်ကစၢ်ယွၤအကလုၢ်ကထါဒ်ကစၢ်ယွၤဒုးနၢ်ပၢၢ်ပှၤန့ၣ်, မ့ၢ်ကီးလၢအမ့ၢ်ဝဲဒၣ်တၢ်ဖှီၣ်တၢ်ယာ်သ့ၣ်တဖၣ်မ့ၢ်ဂ့ၤ, မ့ၢ်ကီးလၢအမ့ၢ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, တၢ်ဆိၣ်အၢကလုာ်ကလုာ်သ့ၣ်တဖၣ်မ့ၢ်ဂ့ၤ, ယွၤတၢ်သးထီၣ်သ့ၣ်တဖၣ်န့ၣ် ဆၢတဲာ်ကွံာ်ပှၤလံ, ထူၣ်ဖျဲးကွံာ်ပှၤခဲလၢာ်လံ. တၢ်အဒူၣ်အဆၢတအိၣ်လၢၤလၢပပူၤလၢၤဘၣ်. မ့မ့ၢ်တၢ်ဒဲးဘးဖိန့ၣ်အိၣ်ဒီးတၢ်အဒူၣ်အဆၢ, ဒူၣ်ဆၢဒူၣ်ဆၢနီၤ. တနံၤညါအံၤ အပူၤကွံာ်တသီခံသီမး ပထံၣ်တၢ်တီခိၣ်သ့ၣ်တဖၣ်ဒၣ်လဲာ် အိၣ်ဒီးအဒူၣ်အဆၢသ့ၣ်တဖၣ်ခဲလၢာ်လီၤ. ဒီးဆိကမိၣ်တၢ်တီၢ်ခိၣ်လီၤအံၤဒၣ် ပှၤလဲၤပာ်အီၤလီၤပှၤသံဒီး နၢအုၣ်နၢပူၤဒီး တမ့ၢ်ဒံးဘၣ်နီၤ အိၣ်ဒီးအဒူၣ်အဆၢလီၤ. တၢ်ဒူၣ်တၢ်ဆၢဝဲအံၤန့ၣ် ပရ့လိာ်ပသးတသ့လၢၤဘၣ်, ပရ့လိာ်ပသးကိးတသ့လၢၤဘၣ်. ပမ့ၢ်ဆိကမိၣ်လီၤတၢ်ပသးလၢပမ့ၢ်ခဝံစၢၣ်အဖိလံၤဒီး အဝဲသ့ၣ်တဖုအံၤတမ့ၢ်ခဝံစၢၣ်အဖိလံၤနာ်က့ ပကမၤသကိးတၢ်ဒီးတသ့လၢၤဘၣ်, တသ့လၢၤဘၣ်, တသ့လၢၤဘၣ်. တၢ်အဒူၣ်အဆၢသ့ၣ်တဖၣ်အံၤန့ၣ် ဟဲဒၣ်လၢတၢ်ဒဲးဘးဖိဒံးလီၤ. ဘၣ်သးတနံၤညါအံၤ ပမ့ၢ်မၤန့ၢ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ် ကစၢ်ယွၤအတၢ်ဟ့ၣ်နီၢ်နီၢ်န့ၣ် တၢ်အဒူၣ်အဆၢသ့ၣ်တဖၣ်တအိၣ်လၢပပူၤလၢၤဘၣ်. ဒီးတဘျီဃီ ဘၣ်တဘၣ်တနံၤညါအံၤတၢ်ကစီၣ် ပတူၢ်လိာ်သ့ဧါတသ့ဧါ, တူၢ်လိာ်ကဲဧါတကဲဧါ, ယတသ့ၣ်ညါဘၣ်. ဘၣ်ဆၣ်တၢ်လၢယအဲၣ်ဒိးတဲလၢခံကတၢၢ်န့ၣ် တၢ်အိၣ်မူလၢကစၢ်ယွၤဟ့ၣ်က့ၤပှၤ, ပှၤတဂၤဂၤမ့ၢ်အိၣ်လၢခရံာ်အပူၤန့ၣ် မ့ၢ်ဝဲဒၣ်တၢ်ဘၣ်တ့အသီဝဲအံၤန့ၣ် မ့ၢ်တၢ်မနုၤလဲၣ်န့ၣ်, မ့ၢ်ပဃ့ဘါထုကဖၣ်ဂၢ်လီၤပသးလၢကစၢ်ယွၤအမဲာ်ညါဒ်သိးကစၢ်ယွၤဒုးနၢ်ပၢၢ်ပှၤတဘျီဘျီဝံၤလံဧါ. ပမ့ၢ်ဂၢ်လီၤပသးဒီးဃ့ဘါထုကဖၣ်တၢ်ဒ်န့ၣ်သပှၢ်ပှၢ်န့ၣ် ကစၢ်ယွၤကဒုးသ့ၣ်ညါပှၤ, ပှၤအသီဒီးဂုာ်ကျဲးစၢးအိၣ်မူအဂ့ၤကတၢၢ်န့ၣ် ပကနၢ်ပၢၢ်အဖဲန့ၣ် လီၤတံၢ်လီၤတီၤဒီးလီၤတံၢ်လီၤဆဲးလီၤ. တနံၤညါအံၤ ပတမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးအိၣ်မူအဂ့ၤကတၢၢ်ဒ်တၢ်ဘၣ်ယွၤအသးဘၣ်. ပတမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဟဲဘါယွၤဘၣ်. ပတမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဖးလံာ်စီဆှံဘၣ်. ပတမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဃ့ဘါထုကဖၣ်တၢ်. ပမ့ၢ်ပှၤသ့ၣ်တဖၣ်လၢဖးလံာ်စီဆှံ, ပမ့ၢ်ပှၤသ့ၣ်တဖၣ်လၢထုကဖၣ်တၢ်, ပမ့ၢ်ပှၤသ့ၣ်တဖၣ်လၢကဘၣ်ဟဲဘါယွၤ, ပမ့ၢ်ပှၤသ့ၣ်တဖၣ်လၢကစၢ်ယွၤအတၢ်, ပမ့ၢ်တၢ်အသီတၢ်အသီတၢ်အသီ, ဒီးလၢတၢ်အသီအဝဲန့ၣ်အပူၤန့ၣ် ကစၢ်ယွၤဒိကနၣ်, ကစၢ်ယွၤဘၣ်သူၣ်အသး, ဒီးကစၢ်ယွၤဒုးပူၤဖျဲးတၢ်ဖှီၣ်တၢ်ယာ်, တၢ်ဆူးတၢ်ဆါ, တၢ်ဆိၣ်အၢကလုာ်ကလုာ်ဒီး ယွၤအတၢ်သးထီၣ်ကလုာ်ကလုာ်လီၤန့ၣ် မ့ၢ်တၢ်အံၤခီဟ့ၣ်နီၤလၢမုၢ်ဂီၤနၣ်ရံၣ်လီၤ. မ့ၢ်တနၢ်ပၢၢ်ဒီးမ့ၢ်တသးမံန့ၣ် ဝံသးစူၤက့ၤဂၢ်လီၤသးဒီးဃ့ဘါထုကဖၣ် ကစၢ်ယွၤဒုးနၢ်ပၢၢ်ယၤတၢ်ဘၣ်တ့အသီတက့ၢ်န့ၣ်, ယွၤသးစီဆှံကထိဒီးဒုးနၢ်ပၢၢ်နၤသပှၢ်ကတၢၢ်လီၤ. ကစၢ်ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲး ပကသ့ၣ်ညါလီၤပတၢ်မ့ၢ်တၢ်လၢကစၢ်ယွၤပာ်ဃာ်ပှၤ ပမ့ၢ်ကစၢ်ယွၤအတၢ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် တံၤသရၣ် Diamond ဒိၣ်နီၢ်မး လၢ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိလီၤ. ဒီးခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်, ဒီးတချုးလၢတၢ်ဘိးဘၣ်သ့ၣ်ညါအဆၢကတီၢ်ဒံးအီၤ, တချုးလၢတၢ်ထုကဖၣ်အဆၢကတီၢ်ဒံးအီၤန့ၣ် ပအဲၣ်ဒိးဘိးဘၣ်သ့ၣ်ညါ ခဲမုၢ်ဆ့ၣ်က ဒ်အမ့ၢ်ဝဲဒၣ် လါလၢာ်အကတၢၢ်အနွံအသိးန့ၣ်ဒီး ပအိၣ်ဒီး တၢ်ဒုၣ်တၢ်အီၣ် တၢ်ထုကဖၣ်, ဒီးပအိၣ်စ့ၢ်ကီးဒီး ပသရၣ်သရၣ်မုၣ်သ့ၣ်တဖၣ် လၢကတီခိၣ်ရိၣ်မဲဒီးမၤသကိးတၢ် လၢတၢ်ဒုၣ်တၢ်အီၣ်တၢ်ထုကဖၣ်အဃိဒီး ပဒုးသ့ၣ်နီၣ်ထီၣ်က့ၤ ဒီးတဘျီဃီပကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်ဒုၣ်တၢ်အီၣ်တၢ်ထုကဖၣ် တမုာ်ထူ အဂီၢ်အံၤစ့ၢ်ကီးန့ၣ်လီၤ. ဒီးတဟါညါအံၤ ဟါခီ 4 နၣ်ရံၣ်န့ၣ်ဒီး ပအိၣ်ဒီးတၢ်မၤလိကစၢ်အကလုၢ်ကထါစ့ၢ်ကီးန့ၣ်လီၤ. Bible study ကွဲမုာ်ဘၣ် ယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးမ့မ့ၢ်လၢတၢ်ထုကဖၣ်အဂ့ၢ်အီၤန့ၣ် ပစံးဘျုးကစၢ်ယွၤ လၢပအိၣ်ဒီးဒီပုၢ်ဝဲၢ် ဒီးယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်သ့ၣ်တဖၣ်အကျါ, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခု ကိးဒံနီၢ်ဂၤဒဲးအဂီၢ် လၢတနံၤညါအံၤ, ဒီးပသရၣ်ဒိၣ်နီၢ်ကစၢ်ခဲကလၢတၢ်ထုကဖၣ်အဆၢကတီၢ်ဒီး ဘါထုကဖၣ်ဝဲ, ဒီးပဝဲကိးဂၤဒဲးစ့ၢ်ကီး ဆၢဂ့ၤဆၢဝါလိာ်သကိးပသး လၢပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးစံးဘျုးကစၢ်ယွၤဒိၣ်မး နီၢ်ကလုၢ်စိနီၢ်ကစၢ်ဒၣ်ဝဲ, အဝဲဒၣ်လဲၤတုၤလၢ ကီၢ်အမဲရကၤဂ့ၤဂ့ၤဘၣ်ဘၣ်လံ, ဒီးအဝဲဒၣ်စ့ၢ်ကီးစံးဘျုးစံးဖှိၣ်ကစၢ်ယွၤအဃိဒီး လၢတၢ်ခဲလၢာ်အပူၤန့ၣ် စံးဘျုးစံးဖှိၣ်ကစၢ်ယွၤ ဒီးကစၢ်ယွၤအတၢ်မၤသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးလီၤ. ပနီၢ် Cynthia William အဝဲဟံၣ်ဖိဃီဖိစ့ၢ်ကီးန့ၣ် တနံၤညါအံၤအိၣ်ဒီးတၢ်လဲၤတၢ်က့ၤ, ဒီးတဂီၤအံၤန့ၣ် အဝဲကလဲၤဆူနေပြည်တော် အဃိဒီးလၢတၢ်လဲၤတၢ်က့ၤအဂီၢ်န့ၣ် အဝဲသ့ၣ်လိၣ်ဘၣ်တၢ်ထုကဖၣ် ခဲကလၢပတၢ်ထုကဖၣ်န့ၣ်ဒီး ပသရၣ်ဒိၣ်နီၢ်ကစၢ်ကဘါထုကဖၣ်စ့ၢ်ကီးန့ၣ်လီၤ. တၢ်ထုကဖၣ် အဂ့ၢ်အဂုၤအဂၤသ့ၣ်တဖၣ်, ဒီးဒ်ပဝဲတဂၤဘၣ်တဂၤစူၢ်ပတၢ်ပာ်ဖျါထီၣ်အသိး, ဒီးသရၣ်ဒိၣ်ကဘါထုကဖၣ်တၢ်လီၤ. အဆိကတၢၢ်ပကရူၢ်သကိး မီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢ, ဝံၤဒီးပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးလၢအတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်ဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမူလၢတၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစံးထွဲ အၤဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. တနံၤညါအံၤ ပဆိကမိၣ်လီၤပသးလၢပမ့ၢ်တၢ်ဒ်အံၤဒ်န့ၣ်လီၤ. ဘၣ်ဆၣ်တနံၤညါအံၤခီဖျိလၢကစၢ်အကလုၢ်ကထါသိၣ်လိပှၤအဃိ, မုၢ်တနံၤလၢပမၤကမၣ်တဒိကနၣ်ကစၢ်အကလုၢ်ကထါ လၢပှိၢ်လၢအ့ဒ့ၣ်တၢ်သးလီၤအချၢန့ၣ်, ပကပၢဆၣ်ဖိကီၢ်ဖိတဲတဂ့ၤ, ဆၣ်ဖိကီၢ်ဖိအဆံးကတၢၢ်တဘ့ၣ်ဒၣ်လဲာ်, ပဝဲသ့ၣ်တဖၣ် ပဘၣ်ပျံၤအီၤန့ၣ်လီၤ. အဃိကစၢ်ဧၢ, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤဒ်သိးပသုတပျံၤတၢ်လၢအဂီၢ်, ဒီးပတၢ်မုၢ်လၢ်သုတသံအဂီၢ်န့ၣ် တနံၤညါအံၤကစၢ်ကလုၢ်ကထါသိၣ်လိပှၤ အဃိကစၢ်သးဘိယွၤ တနံၤညါအံၤ သုတမ့ၢ်လၢပတၢ်ကျဲးစၢး, တၢ်ကျဲးစၢးန့ၣ်အိၣ်ဒီးအဆူၣ်တဘျီဘျီ အစှၤတဘျီဘျီလီၤ. မ့မ့ၢ်တၢ်ကျဲးစၢးလၢအတတုၤထီၣ်ဘးလၢကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်အံၤ, ဒီးတၢ်ပာ်ထီၣ်ထီသးသ့ၣ်တဖၣ်အံၤအဃိန့ၣ် ပထူၣ်ဖျဲးထီၣ်တသ့ဘၣ်. အဃိတနံၤညါအံၤအိၣ်ဒၣ်တမံၤလၢပဝဲသ့ၣ်တဖၣ် ပအးလီၤတၢ်ခဲလၢာ်လၢကစၢ်ယွၤ, လၢကစၢ်ယွၤကမၤတၢ်ဘျါက့ၤအပှဲၤပှဲၤလၢပပူၤ တၢ်လၢမဲာ်ညါပမၤတထီၣ်ဘး, တၢ်လၢပဆိကမိၣ်ပမၤတသ့သ့ၣ်တဖၣ်အံၤ, လၢကစၢ်မူဝဲဒၣ်လၢပပူၤ, ဒီးကစၢ်လၢအပၢတၢ်ခဲလၢာ်အံၤ မၤန့ၢ်ပှၤ ဆီတလဲန့ၢ်ပှၤအဃိဒီး, ပဝဲသ့ၣ်တဖၣ် ပန့ၢ်သါဃုာ်တၢ်ဒီးပှၤမူခိၣ်ဖိန့ၣ်, တမ့ၢ်လၢပတၢ်ဂ့ၤတၢ်ဝါနီတခါဘၣ်, မ့ၢ်ဒၣ်လၢကစၢ်ယွၤ အတၢ်မၤန့ၢ်ပှၤခဲလၢာ်အဃိ တနံၤညါအံၤ သးသမူလၢအမ့ၢ်ကစၢ်တၢ်အံၤန့ၣ်, ပသုတဒုးလီၤစၢ်အဂံၢ်ဘါတဂ့ၤ. ဒီးတနံၤညါအံၤတၢ်အိၣ်လၢကစၢ်ယွၤအမဲာ်ညါအံၤဒၣ်လဲာ်, မ်ကမ့ၢ်ဝဲဒၣ်လၢသူၣ်လၢသး နီၢ်နီၢ်လၢအဘၣ်ကစၢ်ယွၤအသး, သးဆူသးလၢအထီၣ်ဘးလၢကစၢ်သးဘိအိၣ်အီၤ, ပဃ့သကွံာ်ကညးကစၢ်ယွၤန့ၣ်လီၤ. ပျၢ်ကွံာ်ပတၢ်ဂံၢ်စၢ်ဘါစၢ်, တူၢ်လိာ်ပတၢ်ဃ့သကွံာ်ကညးနၤ, ဒီးဆိၣ်ဂ့ၤဘၣ်တဂီၤညါအံၤကစၢ်အဖိခွါ လၢဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပကအိၣ်လၢအိၣ်ပှဲၤလၢကစၢ်တၢ်လၢတၢ်ပှဲၤအပူၤ, ဒီးန့ၢ်သါဃုာ်တၢ်လၢအဝဲဒၣ်အတၢ်ကတဲာ်ကတီၤခဲလၢာ်ခဲဆ့အဃိန့ၣ်တက့ၢ်. ဆိၣ်ဂ့ၤဘၣ်ပတံၤတၢ်အံၤ ဒီးဟံၣ်ဖိဃီဖိအမါအဖိသ့ၣ်တဖၣ်, ဒီးဒိၣ်ဒီးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, လၢသနၢၣ်ဒၣ်ဝဲလၢအဝဲသ့ၣ်ဖံးဘၣ်ဝဲတခါဂ့ၤတခါဂ့ၤ ဆူၣ်အီၤလဲၤတၢ်ဒီး ဟ့ၣ်အီၤတၢ်စိတၢ်ကမီၤ ဟဲခီဖျိသးလၢကစၢ် ဒီးကကူးဘၣ်က့ၤ ဘုသ့ၣ်တဖၣ်အါအါဂီၢ်ဂီၢ် ခီဖျိလၢသးသမူသ့ၣ်တဖၣ်လၢနၢ်ဟူကစၢ်အကလုၢ်ကထါအဃိန့ၣ် မ့ၢ်ပတၢ်ဘါထုကဖၣ်ဆၢဂ့ၤအီၤဒီး ဒိးအးလီၤလၢကစၢ်အတၢ်ဖံးတၢ်မၤအပူၤဒိၣ်ဒိၣ်အါအါန့ၣ်လီၤ. ကစၢ်ဧၢ, ပစံးဘျုးနၤဒိၣ်မးလီၤ. တနံၤညါအံၤ လၢကစၢ်ယွၤအဘျုးအဃိပအိၣ်မူ ဒီးပအိၣ်မူမးတမ့ၢ်ပအိၣ်မူဘၣ်ယိယိဖိဘၣ်, မူဘၣ်လၢယွၤအလၤကပီၤအဃိန့ၣ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ပဒီပုၢ်ဝဲၢ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤတနံၤအံၤကိးဂၤဒဲး, ဒိးဆံးကိးဂၤဒဲး လၢထံလၢကီၢ်ပူၤထံအကီၢ်အခွါဒဲးကဘၣ်ဆိၣ်ဂ့ၤလၢနၤ ဒ်န့ၣ်အသိးယွၤပကစၢ်ဧၢ, ပအိၣ်စ့ၢ်ကီးဒီး တနံၤညါအံၤ ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢကဲထီၣ်ဒိထီၣ်ထီသ့ၣ်တဖၣ်, လၢပဘူၣ်သကိးဘါသကိးယွၤ, ပထံၣ်ဘၣ်ကစၢ်ဖိမုၣ်ခွါသ့ၣ်တဖၣ်လၢ Zoom meeting ပူၤ လၢ Facebook live stream လၢ YouTube သ့ၣ်တဖၣ်, ဒီးပဝဲလၢသရိာ်စိမိၤသ့ၣ်တဖၣ် တနံၤအံၤပတၢ်အိၣ်လၢကစၢ်အမဲာ်ညါအံၤ သုတမ့ၢ်တၢ်ဖျါလၢခိ ဒီးသုတမ့ၢ်တၢ်မၤဝံၤတၢ်အမံၤတဂ့ၤအဂီၢ်န့ၣ် ပျဲနသးစီဆှံ ဘိၣ်ဘံပသူၣ်ပသးလၢတၢ်ဃ့သကွံာ်ညါအံၤ ကမ့ၢ်ဝဲဒၣ်တၢ်ဟဲခီဖျိသးလၢကစၢ်ယွၤအနီၢ်နီၢ်ဒီး ဒုးနၢမူဘၣ်ကစၢ်ယွၤ ဒီးကဲထီၣ်တၢ်အၢၣ်လီၤတၢ်ဆိၣ်ဂ့ၤလၢကစၢ်ယွၤမၤလၢပှဲၤထီၣ်က့ၤန့ၣ်တက့ၢ်. ကစၢ်ဧၢ, ပဝဲသ့ၣ်တဖၣ် သုတမ့ၢ်လၢပသးလီဒီးပဃ့တၢ်တဂ့ၤ, သုတမ့ၢ်စ့ၢ်ကီးလၢလုၢ်လၢ်အဃိပဘါယွၤတဂ့ၤ, သုတမ့ၢ်စ့ၢ်ကီးဒၣ်လၢပပျံၤတၢ်ဖုးတၢ်အဃိပဘါယွၤတဂ့ၤ, မ့မ့ၢ်တခီ ပကမ့ၢ်ဖိသ့ၣ်တဖၣ်လၢအဘါယွၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးအဖံဖံဒီကၠံ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤ, မ့ၢ်ဖံလုၢ်ဒိၣ်ပှ့ၤဒိၣ်တဂၤလၢအကဲထီၣ်ဒိထီၣ်ထီလၢဖိလံၤသ့ၣ်တဖၣ်အဂီၢ် ပထံၣ်ဘၣ်သးပှၢ်လံ 90 လၢအဘျဲၣ်လံ ဖိမုၣ်လၢအံးထွဲကွၢ်ထွဲ ဆိၣ်ဂ့ၤအီၤ, ဒီးနကဆိၣ်ဂ့ၤဘၣ်ဖိခွါလၢမ့ၢ်တံတီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဘၣ်စ့ၢ်ကီးဒံး ဒီးဆီဒၣ်တၢ်အတံတီမ့ၢ်ပှၤပိာ်မုၣ်စ့ၢ်ကီးလၢသးပှၢ်ဆၢကတီၢ်ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, တၢ်ဘျုးဒိၣ်မး လၢပဝဲသ့ၣ်တဖၣ်ပအိၣ်ဒီးသူၣ်က့သးပှၢ်သ့ၣ်တဖၣ်ကဲထီၣ်ဒိထီၣ်ထီလီၤ. ဆိၣ်ဂ့ၤဘၣ်ဖုပီဒီးဖံအစံဒူၣ်ဖိထၢဖိ, သးခုသးဆူၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ယွၤတၢ်ဆိကမိၣ်ဟဲခီဖျိသးလၢနၤ, ဒ်န့ၣ်အသိးယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်လၢမ့ၢ်ဖံဖံလၢာ်ထူဒီးဒူၣ်ဖိထၢဖိ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ကစၢ်သးပထံၣ်ဘၣ်စ့ၢ်ကီးဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်လီၤ. ချံးလီၤသးလၢကစၢ်ယွၤအမဲာ်ညါ နကဆိၣ်ဂ့ၤဝဲသ့ၣ် ဒီးတကးဒံးဘၣ်အိၣ်ဒီး ပဖံဖံမူလၢာ်ထူမိၢ်ဒီးဒူၣ်ဖိထၢဖိ, ကစၢ်သးဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်စိတၢ်ကမီၤဟဲခီဖျိသးလၢနၤ, ဒ်န့ၣ်အသိး ကစၢ်သးပှဲၤမၤတၢ်လၢအပၢ်ဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး လၢပအိၣ်ဒီးညါလၢာ်သီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ တကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလီၤ. ဆီဒၣ်တၢ်ဘါထုကဖၣ်လၢဖံဘဲ နကဟ့ၣ်အီၤတၢ်ဂံၢ်တၢ်ဘါဒီးဆိၣ်တလၢပှဲၤ ဖံခရံာ်မ့ၢ်ဖံရကၤသ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါလီၤ. ဆီသးပှၢ်ဆၢကတီၢ်အံၤ နကဟ့ၣ်အီၤတၢ်စိတၢ်ကမီၤခီဖျိသးလၢကစၢ်သးဘိယွၤအအိၣ်, ဒီးအဒိၣ်ကတၢၢ် ကစၢ်သးဘိယွၤဘါထုကဖၣ်လၢ ပအိၣ်ဒီး ညါစၢ်တဖီအမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး မးနိ မ့ၢ်ပှၤပိာ်ခွါ မ့ၢ်ပှၤပိာ်မုၣ် ဆိၣ်ဂ့ၤဘၣ်အပၢ်လၢသးပှၢ်ဆၢကတီၢ် နီၢ်ကစၢ်ခဲအံၤအိၣ်ဟုးအသး, နဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးမၤထူဖီဒိၣ်အပၢ်လၢနၤကလံၤထီၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ယွၤပကစၢ်ဧၢ ပကွၢ်ကဒီးလၢသရိာ်စိမိၤပူၤ ပထံၣ်အမိၢ်လၢဒ်န့ၣ် ပှၤတၢ်မ့ၢ်ဂ့ၤ အါထံတဘိမ့ၢ်ဂ့ၤ, ဒီးဖုလၢအိၣ်ကဒုဒီးပှၤအကျါ ဖုစီၤရ့ၣ်လၢအိၣ်ဒီးအခီၣ်ကၢ်သး 90 ဘျဲၣ်လံမ့ၢ်ဂ့ၤ, ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်နီၤ ခဲအံၤဒ်ကစၢ်သးဘိယွၤဧၢ အဝဲဒၣ် ကတိၤတၢ်တမုာ်လၢၤဘၣ်. အဂ့ၢ်ဒ်လဲၣ် ကစၢ်သးဘိယွၤတၢ်ဆူးတၢ်ဆါသ့ၣ်တဖၣ်အလၢဒိၣ်နီၢ်မး, တဘျီဘျီဒၣ်လဲာ်ကအုကစွါလီၤ. အဃိဘါထုကဖၣ်လီၤ. တၢ်ခဲလၢာ်ဒ်မ့တမ့ၢ်လၢကစၢ်ယွၤ တၢ်မနုၤမးကဲထီၣ်တသ့ဘၣ်. ဘၣ်ဆၣ်တၢ်ခဲလၢာ်အံၤ မ့မ့ၢ်လၢကစၢ်ယွၤတၢ်တကဲထီၣ်တသ့တအိၣ်နီတခါဘၣ်. အဃိတနံၤအံၤ တမ့ၢ်လၢပဂံၢ်ပဘါ တမ့ၢ်လၢပစိကမီၤအဃိဘၣ်. တနံၤအံၤတၢ်မူလၢအိၣ်ဒီးပှၤ တၢ်ဟူးတၢ်ဂဲၤလၢအိၣ်ဒီးပှၤခဲလၢာ်န့ၣ် မ့ၢ်ဒၣ်ယွၤလၢအမူဝဲလၢပပူၤလၢမၤတၢ်လၢတနံၤအံၤကဒုးလၢထီၣ်ပှဲၤထီၣ် အတၢ်ဖံးတၢ်မၤခီဖျိလၢပဝဲသ့ၣ်တဖၣ် ကစၢ်တၢ်အၢၣ်လီၤအိၣ်ဝဲဒၣ်အဃိ တနံၤအံၤတၢ်ထုကဖၣ်မ့ၢ်တၢ်ဃ့သကွံာ်ညါသ့ၣ်တဖၣ်အံၤ ပနာ်လၢကစၢ်သးဘိယွၤဧၢ ကမ့ၢ်တၢ်လၢအတုၤထီၣ်ဘးလၢကစၢ်သးဘိအိၣ်နီၢ်နီၢ်အဃိ, ကစၢ်ဧၢ ပဝဲသ့ၣ်တဖၣ်ပကွၢ်တၢ်သးကညီၤဆူနၤလီၤ. ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ပတမ့ၢ်တၢ်နီတမံၤ, ပသ့စ့ၢ်ကီးတၢ်နီတမံၤ, ကွၢ်ပှၤဒ်ကစၢ်တၢ်မ့ၢ်တၢ် လၢတၢ်အိၣ်လၢကစၢ်အမဲာ်ညါလိၤလိၤန့ၣ်တက့ၢ်. ယွၤပကစၢ်ဧၢ, ပဆိၣ်ဂ့ၤဘၣ်ဖုဖိကစၢၢ်ပၢ်ဘါထုကဖၣ်လၢအိၣ်ဒီးဆံးက့တၢ်ဆူးတၢ်ဆါ ကဝီၤကလံၤတၢ်ဆူးတၢ်ဆါ မၤဘျါက့ၤအီၤ ပှၤမၤဘျါက့ၤအီၤသ့စ့ၢ်ကီး မ့ၢ်ဒၣ်ကစၢ်ယွၤလၢခရံာ်အမံၤ ဘါထုကဖၣ်ဆၢဂ့ၤဆၢဝါလီၤ. ဖံဆါနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး ပပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်သးဘိဆိၣ်ဂ့ၤဒီး မၤစၢၤဘၣ်စ့ၢ်ကီးဒ်ပအိၣ်ဒီးဖံမ့ၢ်ရံလၢမ့ၢ်ပဒုသရၣ်စီၤဝါမါလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးအၣ်တ့ၣ်မုၢ်မုၢ် ပအိၣ်စ့ၢ်ကီးဒီး အၣ်တ့ၣ်မ့ၢ်ရံ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် ဆိၣ်ဂ့ၤဘၣ်စ့ၢ်ကီးဒ်ညါဟူမုၢ်မုၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ယွၤပကစၢ်ဧၢ, ပအိၣ်စ့ၢ်ကီးညါသရၣ်မုၣ်အ့ဆိ နကဟ့ၣ်အီၤတၢ်ဂံၢ်တၢ်ဘါလၢကစၢ်သးဘိယွၤဧၢ, သးပှၢ်ထီၣ်လံဆၢကတီၢ် နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ညါ ထံကီၢ်မိၢ်ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အလီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်မၤဘျါက့ၤတၢ်ဆူးတၢ်ဆါခဲလၢာ်ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးညါစၢဖီမိၢ် ယွၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးထံခ့ၣ်ကၠံပၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီ ကီကၠံမိၢ်ပၢ်သးပှၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်စိတၢ်ကမီၤ နကဟ့ၣ်အီၤတၢ်ကူၣ်သ့ဒိၣ်ကတၢၢ် ကစၢ်သးဘိဆိၣ်ဂ့ၤဘၣ်သရၣ်မုၣ်ထံဝဲမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံပလဲစ့မိၢ် ဘါထုကဖၣ်စ့ၢ်ကီးလၢပအိၣ်ဒီးဖံဖဲထူအဂီၢ်လီၤ. ဆိၣ်ဂ့ၤမၤစၢၤဖုစီၤရ့ၣ်လၢပသိၣ်ပူၤထံအိၣ်စ့ၢ်ကီး ဘါထုကဖၣ်လၢအဂီၢ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢညါဖိမုၣ်သ့ၣ်မးမိၢ်သးပှၢ်အဂီၢ် အိၣ် 94 နံၣ် ကဆိၣ်ဂ့ၤအီၤဒီးတကးဒံးဘၣ် ယွၤပကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢတၢ်လီၤမံ လီၤမံခိၣ်တၢ်ဆူးတၢ်ဆါ ဘါထုကဖၣ်ဒ်မ့ၢ်ဖုကလိၣ်ဒိၣ်စ့ပာ် ဘါထုကဖၣ်လၢအဂီၢ်လီၤ. ကစၢ်သးတၢ်အံးထွဲကွၢ်ထွဲအီၤ ကွၢ်ထွဲအီၤခဲလၢာ်ဒ်တတုၤဘၣ်ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ ဒ်န့ၣ်အသိးအဝဲဒၣ်တၢ်ဆူးတၢ်ဆါဘါထုကဖၣ်ယံာ်လံ ဘါထုကဖၣ်လၢအဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဖံပှဲၤဖံဖီဂ့ၤ ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ လၢအဝဲဒၣ်သးပှၢ်မၤကလံၤမၤတံာ်တာ်အီၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤပအိၣ်စ့ၢ်ကီးဒီး ပသရၣ် ထံမူအမိၢ်သးပှၢ်မ့ၢ်ဂ့ၤ ဘါထုကဖၣ်စ့ၢ်ကီး လၢကစၢ်ဖံအ့ဖြ့ၣ်မိၢ်အဂီၢ်မ့ၢ်ဂ့ၤ ဖုသးရဘီပာ်အဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်ထံစၣ်ဒံၣ်လၢကလံၤမၤတံာ်တာ်ဒ်န့ၣ်အသိး ဘါထုကဖၣ်ဖံအမလ့ၣ်ဖံ ကစၢ်သးဘိနကဆိၣ်ဂ့ၤမၤစၢၤဘၣ်ထံလံၤပဒိၣ်အမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီးသူၣ်က့သးပှၢ်သ့ၣ်တဖၣ်ခဲလၢာ် ဘါထုကဖၣ်အးလီၤဝဲသ့ၣ် လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤအိၣ်မူကဲထီၣ်တၢ်ဆိၣ်ဂ့ၤဆိၣ်ဝါဒီးဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢထံအဲၣ်ဝါအဂီၢ် ဖံခူအဂီၢ်ဒ်န့ၣ်အသိး ညါနီၢ်လူ ဘါသကိးတၢ်ဒီးပှၤကိးမုၢ်လီၤ. ဆိၣ်ဂ့ၤအဖံဒူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဒ်န့ၣ် သုသ့ၣ်ကိၣ်ဖးလံမုၢ်အပိာ်မုၣ်ကစၢ်ဖံဖံသးပှၢ်တဂၤအံၤ သးလၢအဲၣ်ကစၢ်ယွၤကလီၤဘၣ်လၢပဝဲသ့ၣ်တဖၣ်အလိၤ လၢတၢ်သန့ၤသးလၢကစၢ်ထီဘိအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢပကွၢ်ဒီးသးကညီၤဆူနၤလၢကွၢ်ဘူၣ်သကိးဘါသကိးယွၤအံၤ ကစၢ်သးဘိ တမ့ၢ်ပှၤသ့ၣ်တဖၣ်လၢအလၢပှဲၤဘၣ်ဆၣ် နကလုၢ်ကထါစံးပှၤ အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်ဒီးဟ့ၣ်တၢ်လၤကပီၤအဃိန့ၣ် ပစံးဘျုးကစၢ်ယွၤဒိၣ်မးလၢပဒီးခိၣ်နၢ်သ့ၣ်တဖၣ်အံၤ လၢအဝဲသ့ၣ်ပူၤသ့နီၣ်ဂီၤဂီၤဒီးပာ်လီၤကစၢ်လၢအမဲာ်ညါတထံၣ်ဃီဒီးကဲထီၣ်ဒိၣ်ထီၣ်ထီလၢပကဘၣ်မၤလိအသိးန့ၣ် နကဆိၣ်ဂ့ၤဝဲသ့ၣ်တဖၣ်တၢ်အိၣ်မူ ကထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤလၢတၢ်ခဲလၢာ်လၢနမ့ၢ်ပကစၢ်လၢအိၣ်ဒီးတၢ်စံးဆၢထီဘိလီၤ. ပဘါထုကဖၣ်လီၤဆီတနံၤအံၤ ပထံၣ်ဘၣ်တၢ်ထုကဖၣ်ဂ့ၤအါမးအကျါန့ၣ် ပဒီပုၢ်ဝဲၢ်မုၣ်တဂၤလၢမ့ၢ်ဒၣ်ပဒီပုၢ်ဝဲၢ်မုၣ်ဆံး ပာ်ဖျါထီၣ်ဒၣ်လၢအမ့ၢ်ဒၣ်ပုၢ်ဒ့မုၣ်အဲၣ်လၢသး အဝဲဒၣ်ကစၢ်သးဘိယွၤဧၢ, ဘၣ်ကွဲးသးဒီးကွဲးဝံၤလံ ဘၣ်ဆၣ်ခီဖျိတၢ်ဆူးတၢ်ဆါသ့ၣ်တဖၣ်အံၤအဃိဒီး အဝဲဒၣ်စံးလီၤတၢ်ဆါအံၤတသ့ဒံးဘၣ်. ဘၣ်ကူစါယါဘျါဒံးအသးဒီးတၢ်ဆူးတၢ်ဆါလၢအမၤတံာ်တာ်လၢမၤကီမၤခဲအီၤလၢအိၣ်လၢဒၢလီၤပှံၤဒီးဘၣ်သ့ၣ်သ့ၣ်ဒၣ်လဲာ်ကဘၣ်ထုးထီၣ်ဒၢလီၤအိၣ်ဝဲဒၣ်လီၤ. ကစၢ်သးဘိယွၤဧၢ, ပမၤတသ့ဘၣ်. ဘၣ်ဆၣ်ပကစၢ်မၤတၢ်တသ့ဒိၣ်ဘၣ်, တၢ်တသ့ဒိၣ်ဘၣ်ဒီးတၢ်နာ်အဃိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ဧၢ, နကမၤဘျါက့ၤကစၢ်အဖိမုၣ် လၢမ့ၢ်ပုၢ်ဒ့မုၣ်အဲၣ်လၢသး နကဟ့ၣ်အီၤတၢ်စိကမီၤဟဲခီဖျိသးလၢကစၢ်သးဘိဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ လၢခရံာ်အမံၤန့ၣ်တက့ၢ်. ကစၢ်ဧၢ, မံၤလၢမူခိၣ်ပျၢ်ဟီၣ်ခိၣ်ဖီခိၣ် မံၤဂၤဒိၣ်ဘၣ် ထဲယ့ၣ်ၡူးမံၤ တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဒီးကစၢ်မၤဘျါက့ၤ တၢ်ဆူးတၢ်ဆါသ့ၣ်တဖၣ်အသိး တနံၤအံၤလၢပစိၤဆၢကတီၢ်စ့ၢ်ကီး ပတၢ်တလၢတပှဲၤလၢကစၢ်ယွၤမၤလၢပှဲၤတ့ၢ်အံၤန့ၣ် ကစၢ်ဧၢ, နကဒိကနၣ်တၢ်ဃ့သ့ၣ်ညါ ပအိၣ်ဒီးပဒီပုၢ်ဝဲၢ် number အံၤမ့ၢ်ဒၣ်မၤမုၣ်ဖီဝါဒိၣ်ပာ်ဖျါထီၣ်တၢ်ထုကဖၣ်လီၤ. ကစၢ်သးဘိယွၤ အဝဲဒၣ်ဘၣ်တြီတၢ်ခံမိၢ် အိၣ်ဒီးတၢ်သူၣ်လီၤဘှံးသးလီၤဘှါဒိၣ်မးလၢအဝဲဒၣ်အဂီၢ်လီၤ. အဃိယွၤတၢ်စိတၢ်ကမီၤ တၢ်ဆူးတၢ်ဆါဒုးအိၣ်, တနံၤညါအံၤပှၤဘၣ်ဆူးဘၣ်ဆါအါမံၤအါမံၤအိၣ်ဒီး, ဘၣ်ဆၣ်လၢတၢ်ဆူးတၢ်ဆါသ့ၣ်တဖၣ်အံၤအဃိန့ၣ် တၢ်လၢကစၢ်ယွၤမၤတဘျါတအိၣ်နီတခါဘၣ်. အဃိတနံၤညါအံၤ ပကထိသကိးကစၢ်လၢတၢ်နာ်နီၢ်နီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢလီၤဆီဒၣ်တၢ်ပဒီပုၢ်မၤဟ့ နကဘါထုကဖၣ်လၢအဝဲဒၣ်အဂီၢ်လီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်ခဲလၢာ် ဘါထုကဖၣ်လၢကစၢ်ကမၤဘျါက့ၤ. ပအိၣ်ဒီးပဒီပုၢ်ဝဲၢ်မနီၤဖီ လၢအမ့ၢ်ဒၣ်ပဒီပုၢ်ဝဲၢ်အဲၣ်စတကံ အဝဲဒၣ်တဖိဒိၣ်မုၣ်အိၣ်ဒီးသးတၢ်ဂံၢ်စၢ်ဘါစၢ်မံတန့ၢ်ဘၣ်, ဒီးကစၢ်သးဘိယွၤကဲထီၣ်စ့ၢ်ကီးတၢ်မၤတံာ်တာ်လၢအဝဲဒၣ်တၢ်အိၣ်မူလၢကစၢ်သးဘိယွၤသးတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါတခါအံၤအဃိ ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်နီၣ်ဒီး တဂ့ၤကယဲၢ်မ့ၢ်တၢ်အၢစိကမီၤ ဒီးအဒိၣ်ကတၢၢ်တၢ်ထိၣ်ကဆှၣ်လီၤပသးလၢကစၢ်အမဲာ်ညါအံၤန့ၣ် ကစၢ်ပျၢ်ကွံာ်န့ၢ်တၢ်ဂံၢ်စၢ်ဘါစၢ်ခဲလၢာ်ခဲဆ့, ဒီးပဝဲလၢအဃ့သကွံာ်ညါတၢ်သ့ၣ်တဖၣ် တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲလၢတၢ်နာ်စှၤမ့ၢ်ဂ့ၤ, တၢ်ပာ်ထီၣ်ထီဘၣ်သးမ့ၢ်ဂ့ၤ, တၢ်ဆၢဃာ်သ့ၣ်တဖၣ်မ့ၢ်အိၣ်တနံၤအံၤလၢကစၢ်ယွၤအမဲာ်ညါခဲလၢာ် ပထိၣ်ကဆှၣ်လီၤဝဲဒၣ် လၢာ်လၢာ်ဆ့ဆ့လၢမၤတၢ်မျးကယၤပှဲၤပှဲၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီးပဒီပုၢ်ဝဲၢ်မုၢ်ဆၢခုၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအဝဲဒၣ်အကလံၤပူၤလၢာ်အိၣ် လၢအသဒံပူၤလၢာ်အိၣ်လီၤ. ဖိမုၣ်ဘၣ်ထီၣ်တၢ်ဆါအံၤ ကစံးလီၤဘၣ်က့ၤအဂ့ၤဘၣ် ဘၣ်ခီဖျိသွံလိာ်တိာ်ကွံလီၤ. ဘါထုကဖၣ်စ့ၢ်ကီးလီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လၢဘၣ်တၢ်ပာ်ဖျါထီၣ်တၢ်ထုကဖၣ်သ့ၣ်တဖၣ်, ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ပမၤတသ့ဘၣ်. ကစၢ်ဧၢ, နမၤသ့ဒီး ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤကျါတနီၤဘၣ်ဒီး ပှၤလၢအတြီဘၣ် chemo ပာ်ဒ်သရၣ်မုၣ်အ့ဘ့းန့စၢ် ဒီးကစၢ်သးဘိယွၤဘါထုကဖၣ်စ့ၢ်ကီး လၢစၢ်သးဝဲတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤဒီးဟ့ၣ်က့ၤတၢ်စိတၢ်ကမီၤဆီတလဲကွံာ်ဒ်နကလုၢ်ကထါတဂီၤညါသိၣ်လိပှၤအသိး ပကအိၣ်လၢခရံာ်အပူၤလၢအမ့ၢ်တၢ်အသီလၢကစၢ်မူလၢပပူၤ, ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဒီပုၢ်ဝဲၢ်လၢမ့ၢ်ဒၣ်ဖံမ့ၢ်လၢအိၣ်ဒီးနါဒ့ cancer ဘါထုကဖၣ်လီၤ. ကစၢ်ပမၤတသ့ဘၣ် သးပှၢ်လံ. ဒ်သိးဆိမၤစၢၤဒီးခူၣ်ထူမိၢ်တကးဒံးဘၣ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤ ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢအမ့ၢ်ဝဲဒၣ်ဆၢနံၣ်စ့ ဒ်န့ၣ်အသိးပအိၣ်စ့ၢ်ကီးဒီး ကစၢ်ဖိ လၢအမ့ၢ်ဝဲဒၣ် ကစၢ်သးဘါထုကဖၣ်လါမ့ၤဆၢလၢအိၣ်ဒီး breast cancer တကးဒံးဘၣ် ကစၢ်သရၣ်မုၣ်သီအဲၣ်မူ ဘါထုကဖၣ်လၢအဝဲဒၣ်အဂီၢ် ဘၣ်ဆီ chemo သ့ၣ်တဖၣ်လီၤ. အဃိဘါထုကဖၣ် လၢနကဆိၣ်ဂ့ၤအီၤဒီးမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်နိနၤ ဘါထုကဖၣ်မၤပစီထံလၢကစၢ်သးဘိယွၤအိၣ်ဒီးမၤကံ cancer ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ် ပမၤတၢ်မနုၤမးမံတသ့ဘၣ်ဆၣ် တနံၤအံၤတၢ်လၢပမၤအီၤသ့လၢမ့ၢ်တၢ်နာ်တမံၤအဃိ ဘါထုကဖၣ်သကိးလၢကစၢ်ကမၤတၢ်မျးကယၤပှဲၤပှဲၤအဃိန့ၣ် ကဒုးလၢထီၣ်ပှဲၤထီၣ်ဒီးဒုးမူထီၣ်က့ၤကစၢ်ဖိမုၣ်ခွါသ့ၣ်တဖၣ်လၢအသးတၢ်မုၢ်လၢ်ခီၣ်ဆံးစၢ်သ့ၣ်တဖၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီး ဝဲၤကွာ်ကိးအူမးလါပှဲၤဖီဒီးတကးဒံးဘၣ် မၤတၢ်ယိာ်တကးဒံးဘၣ် သရၣ်ထံမူ ဖိမုၣ်သဒါ သရၣ်လုၢ်ဒီးဝဲၢ်မုၣ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးကစၢ်သးဘိယွၤတၢ်ဘၣ် တၢ်ဆူးတၢ်ဆါလၢမ့ၢ်ဒၣ် တၢ်ဆူးတၢ်ဆါဘၣ်ကးသးအံၤ ကစၢ်ဘါထုကဖၣ် ကစၢ်ကမၤဘျါက့ၤခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်လီၤ. တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆူးတၢ်ဆါ လၢမ့ၢ်ဒၣ်တၢ်ပာ်ထီၣ်ထီသးလၢဟံးန့ၢ်တၢ်စိတၢ်ကမီၤသ့ၣ်တဖၣ်အဃိန့ၣ် တၢ်လီၢ်တဘျုးတီၤတၢ်ဒုးတၢ်ယၤသ့ၣ်တဖၣ်မၤသးလီၤ. ဒီးတၢ်သ့ၣ်တဖၣ်အံၤကမၤသးဒ်ကစၢ်အကလုၢ်ကထါအိၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤသးကိးဆၢကိးတီၤဒဲး လၢသးသမူအဂီၢ်အံၤဘၣ်လံ. အဃိကစၢ်သးဘိယွၤဧၢ တနံၤညါအံၤ မ်ကမ့ၢ်ဒၣ်မုၢ်နံၤအဂ့ၤကတၢၢ်လၢတနံၤညါအံၤပအိၣ်လၢကစၢ်ယွၤအမဲာ်ညါ အဃိကစၢ်သးဘိယွၤ ပဒီပုၢ်ဝဲၢ်တနီၤခီဖျိထံကီၢ်တၢ်ဆီၣ်သနံးအဃိ ဘၣ်ဃ့ၢ်ပာ်တ့ၢ်ဟံၣ်ဃီဒူသဝီသ့ၣ်တဖၣ်ဒီး ဘၣ်သုးလီၢ်သုးကျဲလီၤ. ကစၢ်သးဘိယွၤဧၢ, နဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကီၢ်ဆၢထံးထံကျိမုၢ်ထီၣ် လၢကယၤကီၢ်သ့ၣ်တဖၣ် လၢကဆ့ၣ်ကီၢ်ဆၢကီၢ်တကး လၢစံးသၢမုၢ်လၢ်ကပီၤပၤ ဒီးလၢကညီကီၢ်သ့ၣ်တဖၣ် ကစၢ်သးဘိယွၤ ပှၤကလုာ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်လီၤ. ကစၢ်သးတၢ်ကီတၢ်ခဲဒိၣ်မးလီၤ. မၤတသ့ဘၣ် ဘါထုကဖၣ်ဒီးတၢ်လၢပဘၣ်မၤဒ်လဲၣ်န့ၣ် ဟ့ၣ်ပှၤနဲၣ်ပှၤကျဲ, ဒီးပမၤပစုတုာ်လီၤ ပကမၤအဂ့ၤကတၢၢ်. ကစၢ်သးဘိယွၤဧၢ, ဒီပုၢ်ဝဲၢ်တနီၤဒုးဟဲအိၣ်ကဒုလၢဖဲလီၤ. ဒီးတနီၤကစၢ်သးဘိယွၤဧၢ, တနီၤက့ၤလံ ဒီးတနီၤဟဲအါထီၣ် ဒ်လဲၣ်ဂ့ၤကစၢ်ပဝဲသ့ၣ်တဖၣ် ပကမ့ၢ်တၢ်ကဒုအဂ့ၤကတၢၢ် ဒီးအဒိၣ်ကတၢၢ်ယွၤလၤကပီၤကအိၣ်ဖျါထီၣ်, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ကသးတၢ်ဂံၢ်ဆူၣ်ဘါဆူၣ်, သုတမ့ၢ်ပှၤသ့ၣ်တဖၣ်တ့ၢ်စၢ်လီၤဂံၢ်ဘါ မုၢ်တနံၤ ခီဖျိအဝဲသ့ၣ်ဘါထုကဖၣ် ဘါထုကဖၣ်သကိးလၢသးတဖျၢၣ်ဃီ မုၢ်တနံၤက့ၤသူၣ်ဆီလီၤဘၣ်သးဂ့ၤကလဲာ်န့ၣ် ပနာ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ကိးဒံနီၢ်ဂၤဒဲး ဆိၣ်ဂ့ၤအီၤ ဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးသ့ၣ်တဖၣ်အါမံၤအကျါ ကစၢ်သးဘိယွၤဧၢ, နကဟ့ၣ်က့ၤအီၤတၢ်ဂၢၢ်တၢ်ကျၢၤဒီးမၤဘၣ်လီၤဘၣ်စးက့ၤထံကီၢ်တဘ့ၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ် ဒ်မ့ၢ်သုသ့ၣ်ကိးဖးဝ့ၢ်ဖိ, ဒ်န့ၣ်အသိး NTPP, ဒ်န့ၣ်အသိးပဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, သကိးလိၣ်အမူ နကဟ့ၣ်အီၤတၢ်ဂံၢ်တၢ်ဘါမၤဖီ ကစၢ်မၤဘီလံာ် ဒ်န့ၣ်အသိး နကဆိၣ်ဂ့ၤဒီးမၤစၢၤဖီနၢမူ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်သးဘိဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးခိၣ်ဒိၣ်ခွါကဲကဲ, ဒ်န့ၣ်အသိးကစၢ်သးဘိဒိၣ်ခွါစၢ်လီၤလးလၢခီၣ်တခါမၤဘျၢက့ၤတန့ၢ်ဒံးဘၣ် ဖိခွါ Bradley အဂီၢ် ဘါထုကဖၣ်ဖိခွါဒၣ်လီၤတံၢ် အဂီၢ် အဝဲသ့ၣ်တဖၣ်အါထီၣ်က့ၤလီၤက့ၤကသ့အဂီၢ် ဘါထုကဖၣ်လီၤ. တနံၤအံၤပမၤတၢ်သ့အိၣ်ဒၣ်ထဲကစၢ်ယွၤလီၤ. အဃိကစၢ်ကသံၣ်သရၣ်ဒၣ်လဲာ်ဟံးန့ၢ်မူဒါတဘူၣ်ခဲလၢာ်ဘၣ်န့ၣ် တနံၤအံၤကစၢ်ယွၤလၢပအးလီၤလၢအစုပူၤန့ၣ် မၤတၢ်ခဲလၢာ်သ့လီၤ. ပသးလၢဒိၣ်မးလၢပဝဲသ့ၣ်တဖၣ်အပူၤဒီးကစၢ်ယွၤ လၢမ့ၢ်တၢ်သ့တၢ်လၢာ် မၤစၢၤတ့ၢ်ပှၤလၢပျၢၤတုၤလၢမုၢ်မဆါတနံၤဒီးကမၤဒံးတၢ်အစိၤစိၤဃၣ်ဃၣ်အဃိန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ် လၢဘၣ်အိၣ်ကသံၣ်ကသီသ့ၣ်တဖၣ်လၢအမ့ၢ်ကဘၣ်ဃးဒီးကလံၤတၢ်ဂံၢ်စၢ် ဖု Reverend စီၤဘီ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤစၢၤဖုသရၣ်ဒိၣ်စိ ဒ်န့ၣ်အသိးမၤဝါစၢ် တံၤပီၤပီၤသ့ၣ်တဖၣ်လၢဘၣ်အိၣ်ကသံၣ်ကသီ တံၤသရၣ်ဒိၣ်တပတီၢ် နကဆိၣ်ဂ့ၤအီၤဒီးကစၢ်သးဘိဝဲဒၣ်ဘၣ်ဆၣ်တၢ်ကသံၣ်ထီဘိန့ၣ် သးအါထံၣ်ရီတီ ဘါထုကဖၣ်လီၤ. ကစၢ်သးဘိအိၣ်စ့ၢ်ကီးဒီးညါဖီမုၢ်သ့မုၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် လၢပူၤကလံၤအိၣ်ဒီးလၢာ်သ့ၣ်တဖၣ်လီၤ. ဘါထုကဖၣ်စ့ၢ်ကီးလၢ TSC ပၢ်ဒီပုၢ်ဝဲၢ် Lydia နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးထူဂ့ၤ ကစၢ်သးလၢဘၣ်တလဲကလံၤတၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒီပုၢ်ဝဲၢ် လၢအမ့ၢ်ကစၢ်သးဘိယွၤတနီၤ ကစၢ်သးဘိယွၤမ့ၢ်ပှၤသ့ၣ်တဖၣ် လၢဒိးပၢဒိးဆှၢသးလၢကစၢ်သးဘိယွၤအိၣ်ဒီးတကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ကလံၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ဒီးကလံၤတၢ်ဂံၢ်စၢ်ဘါစၢ်ခဲလၢာ် ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဒီးဟ့ၣ်က့ၤအီၤတၢ်ထူၣ်ဖျဲးဒီးအဒိၣ်ကတၢၢ် ကစၢ်သးအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤ ခီဖျိကစၢ်ဟ့ၣ်က့ၤအီၤတၢ်အသီဒီးမၤဘျါက့ၤတၢ်ဆူးတၢ်ဆါ ဘၣ်ဆၣ်တၢ်လၢပှၤကညီဟ့ၣ်ဒံးဟးဂီၤသ့အုၣ်သံကျၢ်သံန့ၣ် မ့မ့ၢ်တၢ်လၢဟဲလၢကစၢ်ယွၤတၢ်ဟးဂီၤနီတဘျီအဃိ ပကသးလီကစၢ်ယွၤ လၢပတၢ်အိၣ်မူပူၤလၢအဝဲဒၣ်မ့ၢ်တၢ်ဂၢၢ်တၢ်ကျၢၤလၢဟးဂီၤတသ့ဘၣ်နီတဘျီအဃိန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ထီၣ်တၢ်သးကညီၤဆူနၤ လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်စံးဆၢစံးသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါအိၣ်ဝဲအါမး ဒီးပမၤတသ့ဘၣ် နမၤသ့ဝဲဒၣ်လီၤတံၢ်လီၤဆဲးလီၤ. အဃိတၢ်လၢဘၣ်မၤသ့ၣ်တဖၣ် ဟ့ၣ်ပှၤကျဲ ဟ့ၣ်ပှၤတၢ်နဲၣ်ကျဲဒီးဒုးကူၣ်သ့ဖးဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ်လၢမၤသကိးတၢ်လၢတၢ်သးတတီၤဃီကိးဂၤဒဲးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် အါမံၤကျါလၢမ့ၢ်ဝဲဒၣ် ကစၢ်သးဘိယွၤသွံၣ်ထီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်လၢပံသရၣ်ဒိၣ်ပနါဒိၣ်အဂီၢ် ဒ်န့ၣ်အသိးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သရၣ်မုၣ်ဒိၣ်အဂီၢ်စ့ၢ်ကီး အဝဲဒၣ်အိၣ်ဒီးစံးဆၢသွံၣ်ဆၢလီၤ. ဆိၣ်ဂ့ၤဒီးမၤစၢၤ မိၢ်စုဒီမါဝၤခံဂၤလၢအိၣ်ဒီးစံးဆၢသွံၣ်ဆၢ ဘါထုကဖၣ် တံၤန့ၣ်ရူအဂီၢ်မ့ၢ်ဃုာ်ဒီးကစၢ်သးတံၤသကိးသးဝါဒီးဟံၣ်ဖိဃီဖိလၢအိၣ်ဒီး စံးဆၢသွံၣ်ဆၢဒီမါဝၤခံဂၤလၢနကဆိၣ်ဂ့ၤအီၤတကးန့ၣ် ဘါထုကဖၣ် အၣ်တ့ၢ်အဲၣ်ထူ ဒ်န့ၣ်အသိးညါမဲာ်ယၢၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ညါ စလၢ်မိၢ်သ့ၣ်တဖၣ် အဝဲသ့ၣ်အိၣ်စ့ၢ်ကီးဒီး စံးဆၢသွံၣ်ဆၢတကးဒံးဘၣ်အိၣ်ဒီး အိၣ်စ့ၢ်ကီးဒီးသးတၢ်ဂံၢ်စၢ်ဘါစၢ် ဒ်န့ၣ်အသိးကစၢ်ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢနၤပှဲၤပှဲၤဘၣ် ဒီးအဒိၣ်ကတၢၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့န့ၣ် ကစၢ်ပှၤလၢအမၤဘျါက့ၤအီၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. အဃိန့ၣ် ကစၢ်သးဘိယွၤဧၢ, ဆိၣ်ဂ့ၤမၤလ့ၤပတံၤမၤ ညါစၢ်ယွၤအဲၣ်တကး မၤကဘျၣ်ဖဲလၢဘါသကိးတၢ်အိၣ်လၢသွံၣ်ထီၣ်တၢ်ဆူးတၢ်ဆါ ကစၢ်မၤဘျါက့ၤ ညါမိၢ်ဘါသကိးတၢ် မၤဘျါက့ၤတၢ်ဆူးတၢ်ဆါခဲလၢာ် ဆိၣ်ဂ့ၤညါစံးဘၣ်မိၢ်နက့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် မ့ၢ်ယဖိအမိၢ်လၢအိၣ်ဒီးစံးဆၢသွံၣ်ဆၢတကးဘၣ် ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်ဒီးမူအ့ထူဝါသးဘိအဂီၢ် နကဆိၣ်ဂ့ၤထံတဝါလ့ပာ် နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤမၤစၢၤတၢ်ဆူးတၢ်ဆါဒ်အိၣ်ဝဲဒၣ်အါမးလီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ်ဒ်ကစၢ်ကလုၢ်ကထါသိၣ်လိပှၤအသိးလီၤ. တမ့ၢ်လၢပဝဲသ့ၣ်တဖၣ်ဘၣ်ဆူးဘၣ်ဆါဘၣ်ကီဘၣ်ခဲဘၣ်. ဒီးတနံၤညါအံၤကစၢ်သးဘိမ့ၢ်တၢ်ဂံၢ်စၢ်ဘါစၢ်လၢအမ့ၢ်ဒၣ်တၢ်ဒဲးဘးတခါအံၤအိၣ်လၢပပူၤအဃိန့ၣ် ကစၢ်တနံၤညါအံၤဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အဃိ လၢပှၤနစၤရ့းဖိယ့ၣ်ၡူးခရံာ်မ့ၢ် ကစၢ်နတၢ်သ့စီပှၤအံၤကဒုးထူၣ်ဖျဲးထီၣ်က့ၤပှၤဒီတဂၤညါလၢာ်လၢာ်ဆ့ဆ့ဒီး ကစၢ်မ့ၢ်ပှၤလၢထူၣ်ဖျဲးထီၣ်က့ၤလၢကယဲၢ်မ့ၢ်တၢ်စၢဃာ်သ့ၣ်တဖၣ်မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးသွံလ့ဘဲၣ်နးသ့ၣ်တဖၣ် အိၣ်ဝဲဒၣ်အယံာ်ဘျါလံဘဲၣ်နးသ့ၣ်တဖၣ် အိၣ်ဝဲဒၣ်ခဲလၢာ် ဘါထုကဖၣ်လၢကစၢ်ယွၤ ကစၢ်နကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကလုာ်ကလုာ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဆၣ်ဖိမုၣ်ခွါတနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးလီၤဆီဒၣ်တၢ်ဖံးတၢ်မၤသ့ၣ်တဖၣ်လီၤ. ပဒီပုၢ်ဝဲၢ်သ့ၣ်တဖၣ်လၢမၤတၢ်လၢ ပဒိၣ်တၢ်ဖံးတၢ်မၤတနီၤလၢ NGO တၢ်ဖံးတၢ်မၤတနီၤလၢ company တၢ်ဖံးတၢ်မၤတနီၤ ကူၣ်ဘၣ်စံးဘၣ်တနီၤ ခူၣ်လၢာ်ခူၣ်ထူ ဒီးကစၢ်သးဘိယွၤဧၢ တနီၤမ့ၢ်ပှၤသ့ၣ်တဖၣ် လၢဖံးတၢ်မၤလၢဆီၣ်ကရၢၢ်တနီၤလၢပဒိၣ်တၢ်ဖံး တနီၤလၢစံၣ်အိၣ်ပှဲၤအိၣ်တကးဒံးဘၣ် တနီၤလၢသ့ၣ်ပှၤကဆီတၢ်ဖံးတၢ်မၤ ဘါထုကဖၣ်လီၤ. ကစၢ်သးဘိ ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်လၢ စးထီၣ်က့ၤတၢ်ဖံးတၢ်မၤသ့ၣ်တဖၣ် ကစၢ်သးခိၣ်အါဒဲး နကဆိၣ်ဂ့ၤအီၤ အဒိၣ်ကတၢၢ် ကစၢ်သးဘိ နကဟံးထီၣ်အီၤဒီးပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပဝဲသ့ၣ်တဖၣ်လၢပကွၢ်ဒီးသးကညီၤဆူနၤအံၤန့ၣ် ကစၢ်သးဘိယွၤဧၢ နကအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကစၢ်သးဘိယွၤဧၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်လၢတနံၤအံၤသ့ၣ်တဖၣ် အိၣ်ဝဲဒၣ်အကလုာ်ကလုာ်န့ၣ် ကစၢ်သးဘိ ဘါထုကဖၣ် ကစၢ်ဖိမုၣ်ခွါသ့ၣ်တဖၣ် ကမ့ၢ်ပှၤလၢဂဲၤဆၢထၢၣ်ကျဲၤကျဲ ဒီးအဒိၣ်ကတၢၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲလၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ် လၢကစၢ်ယွၤဟ့ၣ်ပှၤအခွဲးလၢပကမၤဒံးကစၢ်တၢ်ဖံးတၢ်မၤလၢလီၢ်ကျဲသနၢၣ်ဒၣ်ကိးဂၤဒဲးလၢတနံၤအံၤ တၢ်ဘူၣ်ထီၣ်ဘါထီၣ် တၢ်ဘူၣ်ထီၣ်ပဒီပုၢ်ဝဲၢ်သ့ၣ်တဖၣ်လၢမၤတၢ်လၢကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤအီၤ အိၣ်ဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘါသကိးတၢ်ဒီးပှၤဒီးပှၤမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤဒီးယွၤအလၤကပီၤကအိၣ်ဖျါထီၣ် ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢသရ့ၣ်ဒီဖဲတၢ်ဆါဟံၣ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးစ့ၢ်ကီး ပဘၣ်ဆိၣ်လၢနၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤအလၤကပီၤကအိၣ်ဖျါလၢတၢ်ကူၣ်ဆါဘျါအံၤအဃိဒီး ပှၤအါဂၤကထံၣ်ပလၢၢ်ဘၣ်က့ၤကစၢ်သးဘိယွၤအမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ တၢ်ဖံးတၢ်မၤတၢ်ကီတၢ်ခဲဘၣ်ဆၣ် ကစၢ်သးဘိယွၤဧၢ ပဒီပုၢ်ဝဲၢ်လၢဖံးအီၣ်မၤအီၣ်တၢ်သ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလၢ ကစၢ်သးဘိအလၤကပီၤကအိၣ်ဖျါလၢတၢ်အိၣ်သးခဲလၢာ်ဖီခိၣ်အဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးမိၢ်သ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ် သရၣ်မုၣ်သးမံထူ ဘါထုကဖၣ်လၢအဂီၢ်ဃုာ်ဒီးကစၢ်သးဘိယွၤဧၢ သရၣ်မုၣ်မူၡံယါ သရၣ်မုၣ်အဲစတစ့ သရၣ်မုၣ်စူၢ်စ့သ့ ကစၢ်သးဒီပုၢ်ဝဲၢ်မုၣ်ခုၣ်မုၣ်ဖီတကးဒံးဘၣ် ဘါထုကဖၣ်သရၣ်မုၣ်ကၠံနဲစ့ ဒီးဒ်န့ၣ်အသိးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဒ့မုၣ်ဖီထူဝါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢကစၢ်သးဘိ နကဟ့ၣ်အီၤတၢ်ဂံၢ်တၢ်ဘါ ဒီးအဒိၣ်ကတၢၢ်ကစၢ်သးဘါထုကဖၣ်စ့ၢ်ကီး လၢ တနံၤညါအံၤကစၢ်လၢပအိၣ်စ့ၢ်ကီးလၢကၠိကရၢၢ်ပူၤ ပအိၣ်ဒီးဖိမုၣ်ဖိလၢကစၢ်သးဘိဟ့ၣ်သါ ပဒီပုၢ်ဝဲၢ်သ့ၣ်တဖၣ်လၢဟီၣ်ခိၣ်ဒူသ့ၣ်တဖၣ်အကျါ ကစၢ်တနံၤညါအံၤပအိၣ်ဒီးဖိမုၣ်ဖိလၢမ့ၢ် FT ဖီဝဲဒၣ် ဒ့တဲာ်ဒီးပစံးဘျုးက့ၤကစၢ်ယွၤလီၤ. တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်ပှၤကလုာ်ပှၤကညီသ့ၣ်တဖၣ်လီၤ. အါတက့ၢ်ပအိၣ်လၢကစၢၢ်ခိၣ်ကလိကျါဒီးတၢ်မုာ်ဘၣ်ပှၤလီၤ. ဘၣ်ဆၣ်ခီဖျိတၢ်အိၣ်သးဒ်ဒီးပအိၣ်တသ့လၢၤဒီးတနီၤနီၤဟဲအိၣ်လၢဝ့ၢ်ခိၣ်ပလီၢ်ပူၤသ့ၣ်တဖၣ် တနီၤနီၤတုၤလၢတၢ်အိၣ်ဖှိၣ်သ့ၣ်တဖၣ် တနီၤနီၤကစၢ်ထီၣ်လၢကစၢၢ်ခိၣ်ကလိကျါဒီးအိၣ်လၢပှၢ်ပူၤသ့ၣ်တဖၣ်လီၤ. တနီၤနီၤတုၤလၢဒဲကဝီၤသ့ၣ်တဖၣ် ဘါထုကဖၣ်လီၤ. ကစၢ်သးတၢ်အိၣ်သးတၢ်မၤသးဒ်မုၢ်ကွၢ်ထံကီၢ်တဘ့ၣ်ဒ် ပမ့ၢ်ကွၢ်လၢပှၤဂၤအကျါ ပမဲာ်သၣ်တအိၣ်ဘၣ်. ဒီးကစၢ်သးဘိနကိၣ်ဒဲခါန့ၣ် ပမ့ၢ်ပှၤသ့ၣ်တဖၣ် လၢအိၣ်ဒီးဂုၢ်လၢလီၢ်ခံအဃိ ထံၣ်ဘၣ်ပှၤကလုာ်တကလုာ် ကစၢ်သးဘိယွၤ တၢ်လၢဒုးထီၣ်ထီပှၤသ့န့ၣ် အိၣ်ဒၣ်ကစၢ်ယွၤတမံၤလီၤ. အဃိန့ၣ် ပမ့ၢ်ဖိသ့ၣ်တဖၣ်လၢဆီၣ်လီၤက့ၤသးလၢကစၢ်အမဲာ်ညါလၢတၢ်ထူၣ်ကဆှၣ်လိာ်သးနီၢ်နီၢ်, ဒီးပကညီမုၣ်ဖိဒိၣ်စိသ့ဒၣ်လၢကစၢ်အဃိန့ၣ် ကစၢ်သးဘိဝဲသ့ၣ်တဖၣ်အဒိၣ်ကတၢၢ်လၢသးသမူသုတဖီၣ်တယာ်တဂ့ၤအဂီၢ်, ပမ့ၢ်ဖိသ့ၣ်တဖၣ်ဂုာ်ကျဲးစၢးအိၣ်မူပတီၢ်ထီၣ်ဘးလၢနီၢ်သးတဖၣ်အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဟါခီပအိၣ်ဒီးတၢ်မၤလိကစၢ်အကလုၢ်ကထါ တကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပတနွံညါအံၤ ပအိၣ်စ့ၢ်ကီးဒီးကီၢ်ဆီထံး လံာ်စီဆှံကၠိမုၢ်နံၤ အဝဲသ့ၣ်ဒ်ဟဲတသ့ဘၣ်, ဘၣ်ဆၣ်ပအိၣ်ဒီးကၠိဖိလီၢ်လံၤသ့ၣ်တဖၣ်လီၤ. တနွံညါအံၤပအိၣ်စ့ၢ်ကီးဒီးပကူလံာ်စီဆှံကၠိမုၢ်နံၤ အဝဲသ့ၣ်ကဟဲအိၣ်သကိးပှၤတနွံညါအံၤလီၤ. နကဆိၣ်ဂ့ၤသရၣ်မုၣ်သ့ၣ်တဖၣ်လၢကဟဲအိၣ်သကိးပှၤကိးဂၤဒဲး နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိတနွံညါအံၤ တလါညါအံၤဒ်ပအိၣ်ဒီးတဘျုးတဘျီသ့ၣ်တဖၣ်လၢကဟဲအိၣ်သကိးပှၤ တနွံစ့ၢ်ကီးကစၢ်သးဘိယွၤဧၢ ပအိၣ်စ့ၢ်ကီးဒီးသရၣ်ယူဒၤသၣ်မုၢ်နံၤ ပအိၣ်ဒီးတဘျုးတဘျီလၢကဟဲအိၣ်သကိးပှၤ ဒ်န့ၣ်အသိးကစၢ်သးသၢနွံတနွံပအိၣ်ဒီးကီၢ်ဆီထံး လံာ်စီဆှံကၠိဖိသ့ၣ်တဖၣ် လၢကၠိဖိလီၢ်လံၤတဖၣ်ခံန့ၣ် မူဒါ တၢ်ဘျုးလီၤ. ကစၢ်သးဘိယွၤဧၢ နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိဆိ လၢပသ့ၣ်ညါဒီးမၤလၤကပီၤဒီးဘါထုကဖၣ်ဆိဘၣ်န့ၣ်လီၤ. အဃိကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤအံၤပအိၣ်ဒီးဒီပုၢ်ဝဲၢ်လၢမၤတံၤမၤသကိးဒီးပဝဲသ့ၣ်တဖၣ် ကစၢ်သးနကဆိၣ်ဂ့ၤဝဲသ့ၣ်ကိးဂၤဒဲး လၢတၢ်မၤဘူၣ်မၤတီၢ် တနီၤလၢပှၤဘၣ်ကီဘၣ်ခဲအဂီၢ် ဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ် ဒီးပထံၣ်ဘၣ်လၢ ကစၢ်သးဘိယွၤခီဖျိနကတဲာ်ကတီၤတၢ်ဆိၣ်ဂ့ၤ ခီဖျိလၢပဒီပုၢ်ဝဲၢ်သ့ၣ်တဖၣ်အံၤအဃိန့ၣ် ကစၢ်တနံၣ်ဘျဲၣ်လံပထံၣ်ဘၣ်လၢ ကစၢ်သးဘိယွၤဒ့ၣ်ကိၢ်ကမၤအီၤတထီၣ်ကီးနီတဘ့ၣ်ဘၣ်အံၤ ပစံးဘျုးကစၢ်လီၤ. အဃိပဒီပုၢ်ဝဲၢ်သ့ၣ်တဖၣ်လၢဟီၣ်ခိၣ်ဒူသ့ၣ်တဖၣ်စ့ၢ်ကီး သးအံၣ်သးဆံးလီၤဒိၣ်ဘၣ် ဒ်န့ၣ်အသိးဘၣ်ယိၣ်ဘၣ်ဘှီတၢ်လီၤတဘၣ် အဂ့ၢ်ဒ်လဲၣ် ကစၢ်ယွၤဆှၢပှၤလၢတၢ်လီၢ်တတီၤအံၤဒီး ကစၢ်ယွၤလုၢ်အီၣ်ပှၤလီၤ. အဃိပမ့ၢ်ပှၤလၢအမူဒီးမၤလၤကပီၤကစၢ်ယွၤအါထီၣ်ဒီး ယွၤအလၤကပီၤကအိၣ်ဖျါထီၣ်စ့ၢ်ကီးဆူညါကွ့ၢ်ကွ့ၢ် မၤစၢၤဘၣ်န့ၣ်တက့ၢ်. ခဲမုၢ်ဆ့ၣ်တနံၤပသးခုလၢပအိၣ်ဒီးလါ June အဂီၢ် အကတၢၢ်တသီ တၢ်ဒုၣ်တၢ်အီၣ်တၢ်ထုကဖၣ် ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် လၢခံခီကဒီးတၢ်ဟးကဆှဲးဆှၢဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ပသးခုလၢပဝဲသ့ၣ်တဖၣ် ပဒုးမ့ၢ်တၢ်နီတမံၤဘၣ် ပကိးထီၣ်ဘၣ်ကစၢ်ယွၤလၢအစီဆှံကတၢၢ်တဂၤဒီး ဘါထုကဖၣ်ထိၣ်ကဆှၣ်လီၤဘၣ်ပသးလၢအမဲာ်ညါန့ၣ် တနံၤညါအံၤတၢ်ဒိၣ်ကတၢၢ်လီၤ. ကစၢ်သးဘိယွၤ ဒီးအဝဲအဲၣ်ပှၤဒိၣ်ကတၢၢ်စ့ၢ်ကီးလီၤ. အဃိန့ၣ် တနံၤညါအံၤပတၢ်အဲၣ်အီၤမ့ၢ်တထီၣ်ဘးခဲလၢာ်ဘၣ်ဆၣ် ကစၢ်ယူၢ်ထီၣ်ပှၤဒ်သိးတၢ်နာ်မ့ၢ်ဂ့ၤ တၢ်အဲၣ်နၤမ့ၢ်ဂ့ၤ ထီၣ်ဘးကစၢ်တၢ်မ့ၢ်တၢ် ဆၢဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်သးဘိယွၤ ပဒီပုၢ်ဝဲၢ်သ့ၣ်တဖၣ် လၢမၤတံၤမၤသကိးဒီးပဝဲသ့ၣ်တဖၣ်ကိးဂၤဒဲး, တနီၤလၢတၢ်မၤဘူၣ်မၤတီၣ်, တနီၤလၢတၢ်ဆဲးပူ, တနီၤလၢတၢ်သးဆိလါလဲဆိသ့ၣ်တဖၣ်, နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, တၢ်ဖံးတၢ်မၤကဘၣ်ဆိၣ်လၢနၤ, စံးဘျုးနၤလၢပဒီပုၢ်ဝဲၢ်ကလုၢ်ဆိလဲတံၤဂ့ၤဘၣ်န့ၣ်လီၤ. ကစၢ်တၢ်ဘျုးဒိၣ်မးလီၤ. တကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိပတၢ်မၢလီၤသ့ၣ်တဖၣ်အကျါန့ၣ် ကစၢ်ဘၣ်ဃ့ၢ်မှံဟးဖျိးဒီးပာ်ဂၢၢ်တၢ်ကျၢၤတအိၣ်ဒံးဘၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. အဃိဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, နလၤနကပီၤကအိၣ်ဖျါထီၣ်လၢက့ၤထံကီၢ်တဘ့ၣ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပစံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. နကဆိၣ်ဂ့ၤမၤစၢၤတနံၤအံၤ ကစၢ်ဖိမုၣ်ခွါသ့ၣ်တဖၣ်လၢထိၣ်ကဆှၣ်လီၤသးလၢကစၢ်မဲာ်ညါကိးဂၤဒဲးဒီး ဘူၣ်ထီၣ်ဘါထီၣ်သကိးကစၢ် လၢသူၣ်လၢသးဒီးတၢ်မ့ၢ်တၢ်တီကိးဂၤဒဲး တနံၤအံၤတၢ်လိၣ်ကအိၣ်ဂၤမံၤဂၤမံၤ ပတသ့ၣ်ညါခဲလၢာ်ဘၣ် ဘၣ်ဆၣ်ကစၢ်ဧၢ နသ့ၣ်ညါန့ၣ်ခဲလၢာ်န့ၣ်လီၤ. အဃိကစၢ်သးဆိၣ်ဂ့ၤမၤစၢၤဘၣ်ကစၢ်ဖိမုၣ်ခွါကိးဂၤဒဲး တကးဒံးဘၣ် ပဆၢဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢကတဲာ်ကတီၤသးလၢတၢ်မၤလိကစၢ်ကလုၢ်ကထါကၠိသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဘၣ်လီၤဆီ ပဒ့ခွါသရၣ်လၢဒိၣ် လၢကစၢ်သးဘိယွၤဧၢ လဲၤထီၣ်ဝဲဒၣ် လံာ်စီဆှံကၠိ နကဆိၣ်ဂ့ၤအီၤ, အဝဲကစၢ်သးဘိယွၤတၢ်ဂံၢ်တၢ်ဘါကမၤလိဘၣ်အဂ့ၤကတၢၢ်, ဒီးတကးဒံးဘၣ် ပအိၣ်စ့ၢ်ကီးဖိခွါန့ၢ်သၣ်မ့ၢ်ဂ့ၤ, ဖိခွါစ့လွဲသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သး စိကမီၤမိၢ်မ့ၢ်ဂ့ၤ, ဒီးတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤလိကစၢ်ကလုၢ်ကထါကၠိသ့ၣ်တဖၣ်ကိးဒ်နီၢ်ဂၤဒဲး, တနီၤလၢဝ့ၢ်တကူၣ်, တနီၤလၢကီၢ်ပယီၤထးခီ, တနီၤလၢတီအူပကူ, တနီၤလၢကီၢ်ဆီထံး, နကဆိၣ်ဂ့ၤဘၣ်ခဲလၢာ်ခဲဆ့ဒီး ကီၢ်ကိးဘ့ၣ်ဒဲးလၢလံာ်စီဆှံကိးဖျၢၣ်ဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကရူၢ်ခိၣ်ကရူၢ်နၤသ့ၣ်တဖၣ်, တၢ်ဘၣ်ထွဲဆၢကျၢၤတၢ်တတုၤလီၤသးအိၣ် 2 နံၣ် 3 နံၣ်လံ, ဆိၣ်ဂ့ၤမၤစၢၤဘၣ်ကီၢ်ခိၣ်ကီၢ်နၢ်သ့ၣ်တဖၣ် မ့ၢ်ခိၣ်ဆၢခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒၣ်မၤမုၢ်စဲလ့ၣ် အိၣ်လၢ ICU ဒီး ကစၢ်ဧၢ ဘါထုကဖၣ်လၢကစၢ်ဧၢ တၢ်စိတၢ်ကမီၤခဲလၢာ်အိၣ်ဒီးနၤလီၤ, နမၤသ့လီၤ. အဃိကစၢ်သးဘါထုကဖၣ်လီၤ. ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ယွၤကစၢ်ဧၢ ဆိၣ်ဂ့ၤပဒီပုၢ်ဝဲၢ်မုၢ်ထံနံၤစိ ဒ်န့ၣ်အသိးမၤနၢၤဖိတခွါမုၣ် ကစၢ်ဘါဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ အိၣ်ဆူၣ်အိၣ်ချ့ဒီးက့ၤဂ့ၤဘၣ်ဘၣ်, ဒ်န့ၣ်အသိးဘါထုကဖၣ်စ့ၢ်ကီး လၢကစၢ်သးဘိယွၤဧၢ ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လၢမ့ၢ်ဖိမုၣ်လၢမ့ၢ်ဆၢန့ၢ်သးမုာ် ဘါထုကဖၣ်လၢအဂီၢ် ဖိမုၣ်တလံနၤဖိ နကဆိၣ်ဂ့ၤအီၤ, ဒ်န့ၣ်အသိးကစၢ်သး အဲၣ်စဲးသီပၢ်ဘူ နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ ပစံးဘျုးနၤလၢတၢ်ခဲလၢာ်အဃိ လၢတနံၤအံၤပကွၢ်ဒီးတၢ်သးကညီၤဆူနၤဒီး အးလီၤဘၣ်တၢ်ခဲလၢာ်ဆူနၤဒီး နၢ်ဟူဘၣ်ကစၢ်ကလုၢ်ကထါလၢကစၢ်ကသိၣ်တံၢ်ပှၤ လၢကစၢ်ကလုၢ်ကထါလၢပမ့ၢ်ဖိသ့ၣ်တဖၣ်လၢဆီၣ်လီၤသးလၢကစၢ်မဲာ်ညါဒီးလၢထီၣ်ပှဲၤထီၣ်လၢကစၢ်တၢ်သးပှၢ် အဃိန့ၣ်တက့ၢ်. ကစၢ်သးဘိယွၤဧၢ ကွၢ်ဒီးတၢ်သးကညီၤဆူနၤဒီး ဘါထုကဖၣ်စ့ၢ်ကီးလၢသရၣ်မုၣ်စၢ်လါမုၣ်အဝဲၢ်ခွါလၢဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ်ဒီး သရၣ်မုၣ်ဘီလၢအိၣ်ဒီးအစုတခီမၤဟူဝဲတန့ၢ်ဒံးဘၣ် တၢ်ခဲလၢာ်ကဘၣ်လီၤဘၣ်စးက့ၤသး ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်တၢ်ထီၣ်တၢ်ဆူးတၢ်ဆါဒ်သိးပဒီပုၢ်ဝဲၢ် ဆၢဂ့ၤဝါမ့ၢ်ဂ့ၤ ဒ်န့ၣ်အသိးကစၢ်ဘါထုကဖၣ်စ့ၢ်ကီးလၢဘူၣ်ထီၣ်ပဒီပုၢ်ဝဲၢ်ခွါ William လၢကစၢ်ကဘၣ်ဘျါက့ၤတၢ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ပတံၤသကိးဖးလ့ ညါအဲၣ်မူ ဒ်န့ၣ်အသိးကစၢ်ဘါထုကဖၣ်စ့ၢ်ကီးလၢ ညါဆၣ်တဖီမိၢ်လၢအိၣ်ဒီးတၢ်သးအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့, ဖိမုၣ်သ့ၣ်တၢ်စကလၢအိၣ်ဒီးယံာ်ပျါလံဝဲဒၣ် သရၣ်အံၣ်စၢၤဝါ သရၣ်မုၣ်ရိၣ်စံသ့ ဒီးတကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်ဖိမုၣ်သရၣ်မုၣ်လါဂီၤစ့သ့ၣ်တဖၣ်လၢအိၣ်ဒီး လ့ပနၢ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ဘါထုကဖၣ်ကစၢ်ကမၤဘျါက့ၤ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ကံဘၣ်တၢ်ဆူးတၢ်ဆါခဲလၢာ် ကစၢ် ပအးလီၤလၢကစၢ်ယွၤအမဲာ်ညါလီၤ. တနံၤအံၤပမၤတၢ်တသ့နီတခါဘၣ်. တနံၤအံၤပအးလီၤလၢကစၢ်အမဲာ်ညါသ့တခါအံၤဒ်တၢ်အလၢပှဲၤကတၢၢ်လီၤ. လၢကစၢ်ယွၤလၢမ့ၢ်တလဲၤသဒၣ်ပတၢ်ဃ့သညါနီတခါအဃိဘၣ် တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ တနံၤအံၤပသးခုဒိၣ်မးလၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤသရိာ်စိမိၤပူၤကိးဂၤဒဲး နကဆိၣ်ဂ့ၤအီၤ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting လၢ Facebook live stream လၢ YouTube သ့ၣ်တဖၣ် ပကွၢ်တကွၢ်တဝီဝီ ကစၢ်ပဒီပုၢ်ဝဲၢ်သ့ၣ်တဖၣ် အိၣ်ထီၣ်ဘး 300, 400 ဘူၣ်သကိးဘါသကိးတၢ် တၢ်နာ်တမံၤဃီဒ်ပနာ်တၢ်ဆီတလဲကမၤသးလၢအဃိ သးစူၤ ပှၤတၢ်စူၢ်တၢ်နာ်အဂၢၢ်အကျၢၤလၢကစၢ်အပူၤဒီးပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်လၢလီၢ်ကျဲသနၢၣ် ပှၤမ့ၢ်ထံၣ်တံၢ် ပှၤတထံၣ်တံၢ် ပကမၤအဂ့ၤကတၢၢ်, ဒီးသုတမ့ၢ်စ့ၢ်ကီးမူဒါဒီးတၢ်မၢဆူၣ်အဃိ ပဘါယွၤတက့ၢ်. ကမ့ၢ်ဝဲဒၣ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်လၢကစၢ်ယွၤမၤတၢ်မျးကယၤပှဲၤပှဲၤသ့လၢတနံၤအံၤ ပတၢ်အိၣ်လၢကစၢ်အမဲာ်ညါ ဟဲနုာ်မ့ၢ်အိၣ်ဒီးတၢ်ဝံယိာ်ဃၢ ဘၣ်ဆၣ်ဟးထီၣ်ပှဲၤဒီးတၢ်သူၣ်ဖှံသးညီခီဖျိမၤန့ၢ်ကစၢ်ယွၤဒီးကစၢ်မ့ၢ်တၢ်ခဲလၢာ်အဃိန့ၣ်တက့ၢ်. တၢ်တလၢတပှဲၤ တၢ်တစီတဆှံလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ တူၢ်လိာ်ပှၤဒ်နမဲာ်ပှၤဖိဒီးတၢ်ဃ့သညါလၢပဃ့ သုတမ့ၢ်လၢပတၢ်ဂ့ၤတၢ်ဝါနီတမံၤ တၢ်တစီတဆှံနီတမံၤ ဒီးသုတမ့ၢ်စ့ၢ်ကီးလၢပတၢ်ပာ်ထီၣ်ထီသးနီတမံၤ မ့ၢ်တခီလၢတၢ်ထိၣ်ကဆှၣ်လီၤသးလၢကစၢ်ယွၤ ဒ်ကစၢ်အိၣ်ဒီးတၢ်အၢၣ်လီၤလၢစံးဝဲဒၣ် သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်ယွၤလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်ဟဲပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၤဒ်ပျၢ်ယပှၤကမၣ် အိၣ်ဒီးပှၤအသိးတက့ၢ်. သုဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်လိာ်ကလာ်ပှၤလၢတၢ်အံးတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢအိၣ်ဒီးပကစၢ်ခရံာ်, လၢအမၤနၢၤအီၤကဒီးဒုးလၢထီၣ်ပှဲၤထီၣ်ပှၤဒီးအီၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ကစၢ်ယွၤကိးဒံနီၢ်ဂၤဒဲးအလိၤ, ပဒီပုၢ်ဝဲၢ်သ့ၣ်တဖၣ်လၢ ချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခုသ့ၣ်တဖၣ်အလိၤ, ဒီပုၢ်ဝဲၢ်လၢဘၣ်ဆူးဘၣ်ဆါအလိၤ ဃုာ်ဒီးတနံၤအံၤ ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤ လီၤဆီဒၣ်တၢ်ပဒီပုၢ်ဝဲၢ် Mercedes William ဒီးဒူၣ်ဖိထၢဖိသ့ၣ်တဖၣ်အလိၤ, ဃုာ်ဒီးပှၤလဲၤတၢ်က့ၤတၢ်ကိးဂၤဒဲးဒီးအဒိၣ်ကတၢၢ်တနံၤအံၤ ပဝဲသ့ၣ်တဖၣ်လၢအမ့ၢ်သးသမူတၢ်လဲၤလၢပကပျဲကစၢ်ယွၤ ဆှၢပှၤဒီးလဲၤတၢ်လၢပညါကိးဒံနီၢ်ဂၤဒဲးအလိၤ, ဒီပုၢ်ဝဲၢ်လၢဘူၣ်ထီၣ်ဘါထီၣ်ကစၢ်ယွၤ လၢသရိာ်စိမိၤပူၤလၢ Zoom meeting, Facebook live stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်.